ဂီၤလၢဂ့ၤ ဟါလၢဂ့ၤ နံၤလၢဂ့ၤ. ဟါလၢဂ့ၤကိးဂၤဒဲး, ဂီၤလၢဂ့ၤကိးဂၤဒဲး. ဟါလၢဂ့ၤ, အိၣ်ဆူၣ်အိၣ်ချ့, အိၣ်ဆူၣ်အိၣ်ချ့, did you see? Thank you, thank you. Thank you, thank you. တဟါညါန့ၣ် ကကနၣ်ဘၣ်မတၤဒ်လဲၣ်နသ့ၣ်ညါ. ယကတဲတၢ်ကစီၣ်မနုၤလဲၣ်န့ၣ် ယကတဲအီၣ်ပှၤဂ့ၢ်. ဂီၤလၢဂ့ၤ ဟါလၢဂ့ၤကိးဂၤဒဲးနီၤ ဒီပုၢ်ဝဲၢ်သ့ၣ်နီၤ. မ့ၢ်ယွၤဆိၣ်ဂ့ၤ ဂီၤလၢဂ့ၤ. အဝဲဒၣ်တဟါညါန့ၣ် ယကဟဲတဲဝဲဒၣ်ဘၣ်ဃးဒီးဝဲဒၣ်လၢအဝဲ တၢ်ဂ့ၢ်တၢ်ကျိၤလၢပှၤပာ်ဖျါလၢ social media အဖီခိၣ်ဒီးပကဝဲဒၣ်က့ၤန့ၣ်လီၤမ့ၢ်နီၤ. တၢ်ဂ့ၢ်တၢ်ကျိၤလၢအလီၤတိၢ်လီၤဆီလၢဝဲဒၣ်ဒုးတအိၣ်အါအါဘၣ်. အိၣ်ဒီးတၢ်လၢတၢ်ပဲာ်အၢပဲာ်သီ တၢ်စံးအၢစံးသီ တၢ်ခဲဟးဂီၤတၢ်သ့ၣ်တဖၣ်န့ၣ်လီၤမ့ၢ်နီၤ. အဃိသတးန့ၣ်ဒီး စကဲမူဘၣ်သးဟဲတဲဘၣ်သးဘၣ်ဃးဒီးဝဲဒၣ်လၢ တဟါညါအံၤန့ၣ် ဘၣ်ဃးဒီးလၢအဝဲဒၣ် Washington DC အတၢ်လဲၤမ့ၢ်နီၤ, Washington DC အတၢ်လဲၤန့ၣ်နီၤ တမ့ၢ်ဝဲဒၣ်ပှၤတဒူၣ်ပှၤတထၢဘၣ်ဒီး ပှၤစ့ပၠးဒၣ်အါဂၤလံ ဒ်ဆိကမိၣ်လၢကမျၢၢ်ထံဖိကီၢ်ဖိသ့ၣ်တဖၣ်ကနၢ်ပၢၢ်လီၤ. ဒီးယသ့ၣ်ညါဘၣ်စ့ၢ်ကီးလၢယပှၤကလုာ်ပှၤကညီလၢထံလီၢ်ကီၢ်ပူၤသ့ၣ်တဖၣ်န့ၣ် လိၣ်ဘၣ်စ့ၢ်ကီးလၢထံဂၤကီၢ်ဂၤ အဝဲကဆီၣ်သနံးကီၢ်ပယီၤမီၤစိရိၤသ့ၣ်တဖၣ်လီၤ. အဃိသတးန့ၣ်ဒီး ဘၣ်ဃးဒီးလၢပလဲၤလၢ Washington DC န့ၣ် ပအဲၣ်ဒိးလၢပှၤကိးဂၤဒဲး အဝဲဒၣ်ကီး တလဲၤတသ့ဘၣ်သ့ၣ်တဖၣ်န့ၣ် ကဃ့ဘါထုကဖၣ်တၢ်လၢပှၤကလဲၤတၢ်သ့ၣ်တဖၣ်အဂီၢ်မ့ၢ်နီၤ. ဒ်သိးဒီးလၢတၢ်လဲၤတၢ်က့ၤသ့ၣ်တဖၣ်န့ၣ် အဝဲကလဲၤသးဘၣ်ဘျီးဘၣ်ဒါအဂီၢ်န့ၣ်နီၤ ပလိၣ်ဘၣ်စ့ၢ်ကီး ကပူၤဖျဲးဒီးဝဲဒၣ် ပယီၤသုးမီၤစိရိၤအတၢ်ဆီၣ်တံၢ်မၤနၢၤသ့ၣ်တဖၣ်န့ၣ်မ့ၢ်နီၤ. အဃိသတးန့ၣ် ပအဲၣ်ဒိးလၢဒီပုၢ်ဝဲၢ်ကိးဂၤဒဲးကနၢ်ပၢၢ်ဒၣ်လၢပတၢ်လဲၤတဘျီညါ တမ့ၢ်တဲဝဲဒၣ် KTLA အတၢ်ဖံးတၢ်မၤဘၣ်, တမ့ၢ်စ့ၢ်ကီးဝဲဒၣ် အဝဲဒၣ်ပှၤ organization လၢထီဒါဝဲဒၣ်ပှၤကညီသ့ၣ်တဖၣ်န့ၣ်ဘၣ်နီၤ. ပကလဲၤဒၣ်ဝဲအံၤန့ၣ် ပကလဲၤဒၣ်လၢပပှၤကလုာ် ဒ်သိးပှၤကသ့ၣ်ညါက့ၤဝဲဒၣ်တၢ်ကီတၢ်ခဲတၢ်အိၣ်လၢထံလီၢ်ကီၢ်ပူၤသ့ၣ်တဖၣ်န့ၣ်လီၤမ့ၢ်နီၤ. အဃိသတးန့ၣ် ပအဲၣ်ဒိးလၢပှၤကညီကိးဂၤဒဲးလၢကီၢ်အမဲရကၤသ့ၣ်တဖၣ်အံၤန့ၣ် ပအဲၣ်ဒိးလၢသုကိးဂၤဒဲးမၤချုးမၤဒါသုသး ဒီးသုလဲၤဆီၣ်ထွဲသကိး ဘၣ်လဲၣ်န့ၣ် ဒ်သိးဒီးလၢပတၢ်မၤတဆံးတက့ၢ် အဝဲဒၣ်ပတဲဒိ ပတၢ်မၤတဆံးတက့ၢ်အဖီခိၣ်န့ၣ် တၢ်ဆီတလဲမ့ၢ်အိၣ်ထီၣ်ဘၣ်ဖုးသးဒိၣ်ဒိၣ်မုၢ်မုၢ်လၢပပှၤကလုာ်သ့ၣ်တဖၣ်အဝဲဒၣ်အကျါန့ၣ်နီၤ အဝဲဒၣ်ပကကဲ ပကတဲလဲၣ် ကဲထီၣ်တၢ်ဘျုးတၢ်ဖှိၣ်ဖးဒိၣ်တခါညါမ့ၢ်နီၤ. အဃိသတးန့ၣ် ယအဲၣ်ဒိးဒုးသ့ၣ်ညါဘၣ်ယပှၤကလုာ်သ့ၣ်တဖၣ်န့ၣ်လၢ အဝဲဒၣ် ပကလဲၤမၤသကိးမ့ၢ်နီၤ, ပကလဲၤသကိးမၤသကိး အဝဲဒၣ်ပကပာ်ဖျါသကိးပသးမ့ၢ်နီၤ. တဘၣ်မ့ၢ်လၢတၢ်ဖုထီဖုလီၤတဂ့ၤ. ပပှၤကလုာ်လိၣ်ဘၣ်တၢ်ဃူတၢ်ဖိး, ပှၤကလုာ်လိၣ်ဘၣ်ဝဲဒၣ် ပကတဲလဲၣ် အဝဲ တၢ်ဆီၣ်ထွဲမၤစၢၤလၢ ကြၢးဒိးန့ၢ်ဘၣ်ဝဲဒၣ်သ့ၣ်တဖၣ်န့ၣ်မ့ၢ်နီၤ. အဝဲန့ၣ် Washington DC အတၢ်ဂ့ၢ်တၢ်ကျိၤ update ဒီးလီၤအဲၣ်ဖီဒီးအဝဲဒၣ်ကျိၣ်ဒိၣ်ထူနာ်က့ ဂုာ်ကျဲးစၢးတဲဝဲဒၣ်လဲလိာ်လီၤ လၢဒ်သိးဒီးလၢပှၤတလဲၤဘၣ်. ပှၤကညီလၢအနာ်အီၣ်ဝဲဒၣ်လီၤအဲၣ်ဖီအတၢ်ကစီၣ်မ့ၢ်ဂ့ၤ ကျိၣ်ဒိၣ်ထူသ့ၣ်တဖၣ် တၢ်ပာ်အၢပာ်သီသ့ၣ်တဖၣ်န့ၣ်ဃီန့ၣ် ပတပာ်လၢပှၤကညီဘၣ်မ့ၢ်နီၤ, ပပာ်အီၤလၢဒုၣ်ဒါလိၤလိၤလီၤ. အဘၣ်လဲၣ်န့ၣ် တၢ်ဖံးတၢ်မၤလၢလီၤအဲၣ်ဖီသ့ၣ်မၤဝဲဒၣ် ကျိၣ်ဒိၣ်ထူသ့ၣ်တၢ်စံးတၢ်ကတိၤသ့ၣ်တဖၣ်န့ၣ် ထီဒါဝဲဒၣ်အပှၤကလုာ်ခဲလၢာ်ခဲဆ့လီၤ. အဃိသတးန့ၣ်ဒီး သုမ့ၢ်ပှၤကညီလၢယဆိယထံၣ်ဘၣ်အါမးမ့ၢ်နီၤ, ခဲခဲလီၤအဲၣ်ဖီနာ်က့ တမ့ၢ်လၢပှၤလဲၤကွၢ်ဝဲဒၣ်အတၢ်ကစီၣ်အါဘၣ်. ဘၣ်လဲၣ်န့ၣ် ပှၤသ့ၣ်ညါ တၢ်လၢတၢ်ကစီၣ်သန့တဖျၢၣ် ဒ်သိးဆီဖါကီၢ်တၢ်ကစီၣ် ဆီဖါကီၢ်အ page နာ်က့န့ၣ် နသုလဲၤကွၢ်ပၠးစၢ်ကွၢ်မး, တဲဒၣ်နာ်က့တဲလၢကစၢ်ကလုၢ်မးတဘူၣ်ပှၤထံၣ်ယၤ ဘၣ်ဟးမၤလၢ အဝဲဒၣ် computer ကလုၢ်သ့ၣ် ကဲသိးဒီးလၢကလုၢ်လၢပှၤ recognize တဘၣ်ဘၣ်သ့ၣ်တဖၣ်န့ၣ်မ့ၢ်လီၤမ့ၢ်နီၤ. အဃိသတးန့ၣ် ပထံၣ်ဘၣ်ပပျီရှဲရှဲလၢပှၤကညီလၢအတဲတၢ်မ့ၢ်တၢ်တီဒီးအပာ်ဖျါအသးဘူးလီၤ. ပှၤကညီလၢတတဲတၢ်မ့ၢ်တၢ်တီဘၣ်ဒီးအပာ်ဖျါသးတဘူၣ်ဘၣ်လီၤ. အဘၣ်မတၤဒ်အဃိသတးလဲၣ်, အတအဲၣ်ဒိးလၢပှၤတဝၢသ့ၣ်တဖၣ်ထံၣ်အီၤဒီး ဟးတဲကြီတၢ်ကဲန့ၣ်ဘၣ်အဃိသတးန့ၣ် ဒီးယထံၣ်ဘၣ်စ့ၢ်ကီးပှၤကညီဒီဒူၣ်ဒီထၢလၢအတဲတၢ်လၢ social media အဖီခိၣ် ဒီးပာ်ဖျါအသးဘူးဒၣ်လဲာ်မးန့ၣ် ပှၤတနာ်အီၤဒံးဘၣ်. နမၤဒ်သိးဒီးလီၤအဲၣ်ဖီသ့ၣ်အတၢ်စံးတၢ်ကတိၤတဒူၣ်န့ၣ် ဘၣ်သးပာ်အၢပာ်သီဘၣ်သးကီၢ်သူလ့ၤသုးမုၢ်ဒိၣ်ထဲလဲၣ်ထဲလဲၣ်ဒၣ်လဲာ်နာ်က့န့ၣ် ပထံၣ်ဘၣ်စ့ၢ်ကီးလၢ ပထံၣ်ဘၣ်စ့ၢ်ကီးလၢ အဝဲဒၣ်တၢ်လဲၤထီၣ်လဲၤထီဒုးတအိၣ်နီတမံၤမံၤမ့ၢ်နီၤ. ခဲခဲအံၤန့ၣ် ခီဖျိလၢလီၤအဲၣ်ဖီဝဲဒၣ်န့ၣ် အထဲးဝဲဒၣ်စကဲမူ, အထဲးဒၣ်စကဲမူန့ၣ် စကဲမူတတဲဆၢအီၤဘၣ်, စကဲမူတခဲအီၤဘၣ်, ဖဲကမၤဝဲဒၣ်နာ်က့ ယတမၤတတဲဆၢအီၤတၢ်နီတမံၤမံၤလၢၤဘၣ်. အဃိသတးန့ၣ် ခဲခဲန့ၣ် လီၤအဲၣ်ဖီန့ၣ် တၢ်ကစီၣ်နာ်က့ တမ့ၢ်လၢအိၣ်လၢယဲၢ် ဟးဟံးထီၣ်က့ၤဝဲဒၣ်လၢကၠီတၤသူအတဲဆါဝဲဒၣ်ကီၢ်သူလ့ၤအသုးမုၢ်ဒိၣ်လၢအံၤလၢန့ၣ် လၢအပူၤကွံာ် 2 နံၣ် 3 နံၣ်န့ၣ် ဝံၤလီၤဒ်န့ၣ် က့ၤထီမကၠီၤထီၣ်ဝဲဒၣ်ဒ်သိးဒီးလၢ ကမၤသီထီၣ်က့ၤဝဲဒၣ် ဒီးပှၤကညီတနီၤကထံၣ်ကမၣ်ဝဲဒၣ် ဖါတၤသူ, ပှၤကညီတနီၤကထံၣ်ဒီးဝဲဒၣ်အီၤတၢ်တခါတၢ်ဂ့ၢ် ပှၤကညီလၢတကွၢ်လံာ်တၢ်ကစီၣ်ဘၣ်ဒီးတသ့ၣ်ညါဒၣ်မ့ၢ်နီၤ လၢအလီၢ်လံၤန့ၣ်. အဃိသတးန့ၣ်ဒီး ယကတဲနၤလီၤအဲၣ်ဖီ ကဲသိးနပတီၢ်နကံၢ်နကၠီတမီၣ်န့ၣ် ယတဲနၤ, တုၤဒၣ်လဲာ်လၢနဘၣ်က့ၤသူက့ၤဝဲဒၣ် ဖါတၤသူအတၢ်စံးတၢ်ကတိၤလၢအပူၤကွံာ် 1 နံၣ် 2 နံၣ်န့ၣ် နၤအံၤနတၢ်တဲတအိၣ်လၢၤဘၣ်, နတၢ်ကစီၣ်တအိၣ်လၢၤဘၣ်, နကံၢ်နကၠီလီၤစှၤဖးဆါလံဧါသၢနီၤ. ဒီးစကဲမူန့ၣ်မ့ၢ် ယတဲနၤ စကဲမူန့ၣ် welcome နၤထီဘိလီၤ. တပျံၤနၤဘၣ်. နအဲၣ်ဒိးတဲမတၤဒုတဲမတၤဒုလဲၣ်န့ၣ် ပှၤကညီတဂၤလၢ ပသ့ၣ်ညါလၢအရှုံးလံန့ၣ် ပတဘၣ်လိၣ်ဒုးလၢၤဘၣ်မး. ပဒုးနာ်က့ ပမၤလၢာ်ဂီၤဂ့ၤ ပတၢ်ဆၢကတီၢ်လီၤနထံၣ်ဧါ. ဖဲလဲၣ်ကျိဒိၣ်ထူ နတဲလၢအဝဲဒၣ် KTLA ခဲလၢာ်ခဲဆ့န့ၣ် ကထ့တဂၤလီၤ. နဟဲထ့စကဲမူတဂၤမ့ၢ်န့ၢ်န့ၣ် ဟဲထ့ပၠးဒံးမး. နဟဲထ့စကဲမူတဂၤမ့ၢ်တန့ၢ်ဘၣ်န့ၣ်မး ယတဲနၤ, နစိနကမီၤနဖးဝီၤတဒူၣ်န့ၣ် လဲၤတုၤဝဲလၢအံသးပူၤန့ၣ်, နမ့ၢ်မၢန့ၣ် အကျိဒိၣ်ထူ လဲၤထံၣ်လိာ်သးလၢ Washington DC န့ၣ်, နတလိၣ်ပာ်သးလၢနကထ့ KTLA ခဲလၢာ်ခဲဆ့နၤတဂၤဘၣ်. နပတီၢ်န့ၣ် အသးပတီၢ်မးတတုၤဘၣ်. မတဂၤမးတပျံၤနၤဘၣ်. ယအမၤခးလိာ်သးလၢနၤ 100% လီၤ. ကျိဒိၣ်ထူထ့စကဲမူတဂၤမ့ၢ်န့ၢ်န့ၣ်မး, ယတဲနၤ ဒူလၢခိၣ်အံၤစကဲမူတတဲလၢတၢ်ကစီၣ်လၢၤဘၣ်ယိၣ်န့ၣ် ကစၢၢ်လီၤကီၤလၢကျိဒိၣ်ထူမဲာ်ညါလီၤ. ဝဲဒၣ်ပတတဲဂ့ၤတဲဝါလိာ်သးလၢပအီသံးမူၤအဆၢကတီၢ်ဘျီဒီး ပဃါလီၤတၢ်ဘၣ်. ပတဲတၢ်တဲလၢပတဲသ့ၣ်တဖၣ်အံၤန့ၣ် ပတအီသံးနီတခါဘၣ်, ပတအီညါဖီဘၣ်, ပတနၢပံၤဘၣ်. သုဝဲန့ၣ် သုမ့ၢ်တဲတၢ် သုမ့ၢ်တဲလီၤတၢ်မး သုမ့ၢ်အီသံးမး သုတဲတၢ်ဘၣ်အဃိသတးန့ၣ် သံးတဲတၢ်လီၤမး. ပှၤကိးဂၤဒဲးကနၣ်န့ၣ် ပှၤကိးဂၤဒဲးနၢ်ပၢၢ်လီၤ. အဃိသတးန့ၣ် ကျိဒိၣ်ထူ နတလိၣ်တာ်လီၤနသးဘၣ်. ယတာ်လီၤယသးလၢယၤအံၤ, ဟဲထ့ဆိယၤအံၤ လၢလၢနကထ့ KTLA ဒီကတြူၢ်န့ၣ်, နထ့ယၤမ့ၢ်တန့ၢ်ဘၣ်န့ၣ် ယတဲနၤ, မုၢ်လၢ်လၢလၢအဝဲဒၣ်နခးထ့လၢဃၣ်ဃၢၤတဂ့ၤ, နဟူသ့ကစၢ်. အဃိန့ၣ် ဟးတဲဒိၣ်တဲထီလိာ်သးမနုၤ, အိၣ်မဟါအပူၤန့ၣ် နအိၣ်မဟါလီၤ, အိၣ်မဟါအပူၤန့ၣ် ပှၤဆီၣ်ထွဲကီၢ်သူလ့ၤသုးမုၢ်ဒိၣ်ဒီဒူၣ်မး, နမ့ၢ်မၤတဘၣ်ဘၣ်န့ၣ် လဲၤထ့ဆိတၢ်တဒူၣ်န့ၣ် ထံၣ်ဘၣ်လဲၣ်, လၢလၢနမၤလီၤတၢ်လၢ social media အဖီခိၣ်အသိးဒီးထွံၣ်ပျုၢ်န့ၣ် နသုထံၣ်ပှၤကညီလၢကျဲမး သုတဲလၢပှၤကညီတဘူၣ်ဘၣ်ဒံးကီး သုကဟးထ့မတဂၤလဲၣ်. သုတၢ်အိၣ်မူသုပတီၢ်န့ၣ်, နလဲၤမၤကဒါလီၤအဲၣ်ဖီခံပူၤန့ၣ်, နမၤဝံၤလီၤန့ၣ် မ့ၢ်လီၤအဲၣ်ဖီက့ၤမၤကဒါနခံပူၤတပျၢ်ကဒီး ပှၤလီၤအဲၣ်ဖီဝဲဒၣ်တၢ်ကစီၣ်တအိၣ်လၢလီၤ မ့ၢ်ထံၣ်လၢပှၤတဲလီၤတၢ်မ့ၢ်လဲၤခၢၣ်န့ၣ်, လဲၤခၢၣ်န့ၣ်, ကဲသိးယမၤရံနာ်က့န့ၣ် ဝဲမ့ၢ်ထံၣ်လၢပှၤတဲဆဲးဒီးလဲၤခၢၣ်န့ၣ်, ဘၣ်ပာ်ဒီး တၢ်တဒူၣ်န့ၣ် လၢစကဲမူဂီၢ် တမ့ၢ်တၢ်နီတမံၤမံၤဘၣ် နမၤလၢာ်ဂီၤနတၢ်ဆၢကတီၢ်န့ၣ် တၢ်ဘျုးလီၤမး. တၢ်ဆၢကတီၢ်လၢနမၤလၢာ်န့ၣ် လီၤအဲၣ်ဖီ, ယစံးဘျုးဘၣ်နၤဖးဒိၣ်ကံညါလၢယဖီခိၣ်န့ၣ်, အဘၣ်လဲၣ်, ယသ့ၣ်ညါဘၣ်လၢနခဲယၤထဲထဲန့ၣ်ညါမး. ယတတဲနၤလၢၤဘၣ် ဖးယံာ်လံ မ့ၢ်တစ့ဝံၤစါကဲလိာ်နၤဘၣ် နပာ်ထီၣ်ယတၢ်ဂီၤလဲလိာ် နကွဲးအၢကွဲးသီလဲလိာ်, အခီပညီနၤန့ၣ် နဖးပာ်ကဲယၤညါ, နပာ်ကဲယၤအဃိသတးန့ၣ်, နဝဲဒၣ် နဘၣ်ပာ်ဖျါထီၣ်ယၤထီဘိမး, တၢ်ဘျုးလီၤနဟါ. အန့ၣ်လီၤအဲၣ်ဖီဒီးကျိၣ်ဒိၣ်ထူသ့ၣ်တဖၣ်န့ၣ် အတၢ်အိၣ်မူအသကဲးပဝး လၢအဝဲဒၣ် တၢ်ဖံးတၢ်မၤလၢ KNU ခၢၣ်စးမး. KNU ခၢၣ်စးန့ၣ် လီၤအဲၣ်ဖီလၢကျိၣ်ဒိၣ်ထူသ့ၣ် အဝဲဒၣ်တကျ့မဲာ်သ့ၣ်တဒူၣ်န့ၣ် လၢတကျ့မဲာ်တဂၤနာ်က့ တဲတပှၢ်ပှၤညီလဲလိာ်လီၤ. ပှၤတတဲဆၢနီတဂၤဘၣ် တထူဆါလၢ ဟးမီၤကြီတၢ်ဘၣ်. ဝဲဒၣ်ပှၤန့ၣ်ဘီပှၤတဂၤန့ၣ် ပမ့ၢ်လဲၤတဲအီၤ အတတဲဆၢပှၤဘၣ် ပတဲအီၤတမုာ်ဘၣ်. အဘၣ်လဲၣ် ပသ့ၣ်ညါဘၣ်လၢအတခဲပှၤဘၣ်. တကျ့မဲာ်တဂၤ မ့မ့ၢ်တကျ့မဲာ်တဂၤန့ၣ်မး ကၠီခရဲစိမးတတဲအီၤ တဲကၠီခရဲစိလဲလိာ် ကၠီခရဲစိတဲအီၤနီတထံၣ်ဘၣ်ရှ့. အဝဲဂုာ်ကျဲးစၢးတဲလဲလိာ်လၢတကျ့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 န့ၣ် ပှၤကညီလၢလၢတဲပှၤညီပှၤတတဲဆၢအီၤဘၣ်န့ၣ် အတသ့ၣ် အဝဲဘၣ်သ့ၣ်ညါလီၤအသးအပတီၢ်အကံၢ်အကီမးန့ၣ် အဃိသတးန့ၣ် ဖဲလၢသုကမၤအံၤတဲနၤ Washington DC trip န့ၣ်ဟဲလံ. ခါဆူညါ 4 သီ 5 သီန့ၣ် ပကလဲၤဘၣ်လၢ Washington DC လီၤ. ပကလဲၤပာ်ဖျါထီၣ်ပှၤကလုာ်အတၢ်ကီတၢ်ခဲလီၤ. နီၢ်ဆၢတိၢ်တအိၣ်လၢ Netherlands န့ၣ် ကွဲးတရီတပါတၢ်လဲလိာ်ဟီကွဲးဟီနဟါ ပကလဲၤပျးနၤ. ပှၤမ့ၢ်တဖီၣ်ညီနီတဂၤဘၣ်န့ၣ်မး အဝဲန့ၣ်ပှၤသ့ၣ်ညါလံ နသုတၢ်အိၣ်မူသုသကဲးပဝးန့ၣ် သုကမၤ အိၣ်ဒၣ်တၢ်လၢသုမၤဟးဂီၤဒၣ်သုမၤပ့ၤပိာ်ဒၣ်လီၤ. အဃိသတးန့ၣ် ဖျါဝဲဒၣ်ပပျီရှဲရှဲလီၤ. ဝဲဒၣ်ပှၤန့ၣ် ပတဲပတဲပမၤပမၤလီၤ. တအိၣ်ထဲလၢပတဲတခါဘၣ်. အဃိန့ၣ်ဒီး ပှၤကထံၣ်တၢ်အကံၢ်အကီခဲလၢာ်ခဲဆ့လီၤမးနီၤ. အဝဲန့ၣ်တၢ်ကစီၣ်သန့လၢနါစိၤအပျုၢ်တဒူၣ်န့ၣ် နီၢ်ဆၢတိၢ်လဲၤထီၣ်လံာ်စီဆှံကၠိမ့ၢ်ဧါ. ဟဲဆၢန့ၢ်သုးခိၣ်သၣ်မံယီၤဖိအတၢ်ကလုၢ်န့ၣ် ပှၤမ့ၢ်ကစၢ်ယုၢ်ကစၢ်ယွၤမတၤဒ်လဲၣ် ပှၤကညီကဲသိးဒီးနၤအသးမ့ၢ်ဆးန့ၣ်မး ပှၤကိးဂၤဒဲးဟီၣ်ခိၣ်ချၢအသးဆးကိးဂၤဒဲးလီၤ. ပှၤကညီကဲသိးဒီးနၤသးတဆးဘၣ်အဃိသတးန့ၣ် ဟီၣ်ခိၣ်ချၢအံၤဒ့ယံာ်ဒ့အၢထီၣ်လီၤ. နသ့ၣ်ညါနီၢ်ဆၢတိၢ် ဖီထိၣ်ခံအဖိမုၣ် ဟးဟံးပှၤဝၤကဲသိးအမိၢ်န့ၣ် နဘျီယၤ နဟးကွဲးလီၤယတၢ်ဂီၤတၢ်ဖှီၣ် နဘျီယၤ နကွဲးဆါယၤ အခီပညီအိၣ်ယဲလီၤ. တၢ်လၢပဟးကွဲးဆါအညီ ပဟးပာ်လီၤဝဲတၢ်ဂီၤတၢ်ဖှီၣ်လၢတဂ့ၤတဝါဘၣ်န့ၣ် ပအဲၣ်ဒိးလၢပှၤကစၢ်ထံၣ်တမ့ၢ်ယၤ နလဲၤဘျီလၢပှၤကစၢ်ဒီး ပှၤကစၢ်တထံၣ်က့ၤဘၣ် နပာ်လီၤတၢ်နပာ်လီၤကလီလီၤမုၢ်မ့ၢ်ကါ နမ့ၢ်ယိးထီၣ်နီၣ်တယၢ်ဝါန့ၣ်တဲနၤ ယိးထီၣ်ခီ နမ့ၢ်ယိးထီၣ်နီၣ်တယၢ်ဝါန့ၣ် ယိးထီၣ်ခီ နတလိၣ်မၤပ့ၤပိာ်သးဘၣ်. ပသ့ၣ်ညါတကဲလၢၤဘၣ်လံ နီၣ်တယၢ်ဝါန့ၣ် ယိးထီၣ်ပာ်သးလံန့ၣ် အန့ၣ်န့ၣ် တၢ်ကစီၣ်သန့လၢ ဂုာ်ကျဲးစၢးမၤဟးဂီၤဝဲဒၣ်ဒီး DC trip နသုတၢ်မိၣ်န့ၢ်သးလီတလၢပှဲၤဘၣ် ယတဲသု One or two. Put it one and a half because it's too many. Too much water. အဃိသတးန့ၣ် တၢ်ဖံးတၢ်မၤလၢပကမၤပကလဲၤန့ၣ် တမ့ၢ်လၢပှၤမၤဝဲဒၣ်ပှၤနါစိၤတၢ်ဖံးတၢ်မၤဘၣ်အဃိသတးန့ၣ် ပှၤနါစိၤဖျဲးဝဲဒၣ်တန့ၢ်ဘၣ်. နဟါ ပှၤကလဲၤဒၣ်န့ၣ် သုတနီၤသးတနီၤဂုာ်ကျဲးစၢး ဂဲၤလိၤလဲလိာ် ဘၣ်ဆၣ်သနာ်က့န့ၣ် နသုတၢ်ဂဲၤလိာ်သ့ၣ်တဖၣ်န့ၣ် ကလဲၤလၢတၢ်ကလီကလီလီၤ. ဘၣ်ကဲသိးဒီးသုတဲလၢသုတဘၣ်လိၣ်လဲၤတဲ KNU, KNU အဂ့ၢ်ပတလိၣ်လဲၤတဲ, ပမ့ၢ်လဲၤတဲ KNU အဂ့ၢ်မး ပသ့ၣ်ခးကစၢ်ဒံး. ပမ့ၢ်လဲၤတဲပပှၤကလုာ်တၢ်ကီတၢ်ခဲဒုးတဘၣ်နီတမံၤမံၤဘၣ်. ပမ့ၢ်လဲၤတဲဝဲဒၣ် နသု KNU ခိၣ်နၢ်လၢသုတဲလၢ သုတဘၣ်လိၣ်လဲၤယၢၤထီၣ် KNU ခိၣ်နၢ်တဂ့ၤဒၣ်, တၢ်တဒူၣ်န့ၣ် ပတလဲၤယၢၤဘၣ် အဘၣ်လဲၣ်. ပသုးပဝဲဒၣ်ပှၤကညီသုးသ့ၣ်လၤကပီၤလီၤလၢလီၤ ပမ့ၢ်လဲၤယၢၤထီၣ်ဘၣ်ဖုးန့ၣ်, ခဲခဲအမံၤအသၣ်တဂ့ၤန KNU, ဟးဆါဟုၣ်ကျိ ဟးဆါမတၤဒုကျိ ကဒံကဒါ ပှၤဖီၣ်ချၢကျိလံ ကဒံကဒါ, ပှၤဖီၣ်ချၢကသံၣ်မူၤဘှီးလံ ကဒံကဒါ မၤမတၤဒု မၤမတၤဒုလံ, အါန့ၣ်သု KNU အကံၢ်အကီဒီး ပကလဲၤတဲမးလၢ ဟံၣ်ဝါလၢတၢ်ဂ့ၢ်တၢ်ကျိၤမတၤဒုလဲၣ်. တထူၣ်ဆါလၢပလဲၤဒိးလီၤပကိးဘၣ်ယၤနီၤ. အဃိသတးန့ၣ် ယအဲၣ်ဒိးတဲသု, သုတလိၣ်, နသုတလိၣ်ကိၢ်သူၣ်ကိၢ်သးဂီၤလၢပကတဲအီၤသု KNU အဂ့ၢ်ဘၣ်. လၢနကွဲးထူဝ့တဂၤန့ၣ် မ့ၢ်ဟဲလၢကီၢ်အမဲရကၤကီၢ်အံၤ အလဲၤလၢ White House ကဘူဧါ. လၢကၠၢဖၠးအကျါန့ၣ် နကွဲးထူဝ့မံၤအိၣ်ပာ်ဃဲၣ်ဃဲၣ်လံနဟူဧါ. သုဒုးဒၣ်မုၢ်မဆါတနံၤညါ တဲဒၣ်လၢကီၢ်ကရံးအ့ရှါကျဲန့ၣ် န့ၢ်ကဒါမျး 107 ဆံလံမတၤဒု, သုတဲမုာ်ဖးပူၣ်နာ်က့ န့ၢ်ကဒါပှဲၤကယၤ မျးကယၤပှဲၤစါလဲၣ်မတၤဒုစါလဲၣ် ခဲခဲအံၤန့ၣ် ဖဲလဲၣ်တၢ်ဒုးတၢ်ယၤလၢသုးက့ယဲၢ်တကပၤလီၤမၢ်လံမုၢ်. အအံၤကမၤထီၣ်ဒီးဝဲဒၣ် campaign လၢအသီတခါဒီးလၢသုးက့လွံၢ် campaign, သုးက့လွံၢ် campaign တခါန့ၣ် ကွဲးဒၣ်ယဲလဲၣ်, ပှၤတဒူၣ်န့ၣ် အဝဲတဲပှၤကညီတဘၣ်လၢၤဘၣ်မး, အဝဲသ့ၣ်န့ၣ် အဝဲသ့ၣ်ကဘၣ်သီဝဲဒၣ်ပယီၤကျိာ်လီၤအဃိသတးန့ၣ်, တီနီသရံၣ်တဲဒၣ် တီနီသရံၣ် campaign တၢ်အိးထီၣ်မူ အဝဲဒၣ်တီနီသရံၣ် campaign နီၤ, ခဲခဲန့ၣ် KNU န့ၣ် မၤအီၣ်အဆၣ်ဒ်လဲၣ်, မၤအီၣ်က့ၤအဆၣ်လၢ campaign, အဘၣ်လဲၣ်န့ၣ် မ့ၢ်အိးထီၣ် campaign တခါဒီးကဒုးပၠးတၢ်တစဲးတမှဲး, ဘၣ်ဒုဒီးထံဖိကီၢ်ဖိကမျၢၢ်သ့ၣ်တဖၣ်န့ၣ် ကထံၣ်လၢအဝဲသ့ၣ်ဒုးဒၣ်, အဝဲသ့ၣ်ဒုးအဘျီဒုန့ၣ် ထံဖိကီၢ်ဖိန့ၣ် အတလိၣ်ဘၣ်ထံဖိကီၢ်ဖိတၢ်ဆီၣ်ထွဲမၤစၢၤတဲတဲန့ၣ်ထဲဘၣ်, အဝဲသ့ၣ်လိၣ်ဘၣ်ဒၣ်ထံဖိကီၢ်ဖိအတၢ်နာ်အီၤအဝဲသ့ၣ်ဟီ, နဆိကမိၣ်န့ၣ် ပှၤသ့ၣ်တဖၣ်လိၣ်ဘၣ်ထံဖိကီၢ်ဖိအကျိၣ်အစ့ဧါ, no. ပှၤသ့ၣ်တဖၣ်န့ၣ် ပှၤမၤအိၣ်ပှၤမဲာ်ဒ်သိးဒီးလၢ ကဖျါဒ်သိးလၢကမျၢၢ်မဲာ်ညါလၢအဂုာ်ကျဲးစၢးတၢ်, အမၤတၢ်, ထဲထဲန့ၣ်လီၤ. တအါန့ၢ်န့ၣ်ဘၣ်အံၤတဲသု, သုတဘၣ်လိၣ်နာ်ဘၣ်. နကၠီၤဖိလ့ ကျိၣ်စ့အိၣ်ဒီဒူၣ်ဒီထၢ နကၠီၤဖိလ့မ့ၢ်ဘၣ်သး ဒုးဘၣ်သးသုးက့လွံၢ်ဒီတဘ့ၣ်န့ၣ်, ကၠီၤဖိလ့ထုးထီၣ်တဂၤန့ၣ်ဃီန့ၣ် ဝံၤလီၤ. ဘၣ်မနုၤအဃိသးလၢကၠီၤဖိလ့ဘၣ်မၤအီၤလၢ campaign ဃ့တၢ်မၤစၢၤလၢကမျၢၢ်အိၣ်လၢကဒုးလီၤပှီၢ် စစ်ကောင်စီ လဲၣ်. ကၠီၤအဲၣ်နၤ ပှၤတ့န့ၢ်ပှၤမါဖိသၣ်ဟံၣ်မး အကလီၢ် 100 မးန့ၣ်ဒံးဒီး, အအံၤ campaign တခါကသးမၤဝဲဒၣ်စ့စါလီၤ. ကဲသိးဒီးဟဝဲဒၣ် ပရဲၣ်လိာ် campaign န့ၣ် သးမၤဝဲဒၣ်စ့န့ၣ် အကလီၢ် 30 လီၤမၢ်. စ့အကလီၢ် 30 န့ၣ် နကလဲၤမၤဖဲလဲၣ်. နကၠီၤအဲၣ်နၤတ့ထီၣ်န့ၣ် အမါဖိသၣ်ဟံၣ်မးစ့အကလီၢ် 100 ညါန့ၣ် အဝဲသ့ၣ်အံၤမ့ၢ်ဟးမၤဝဲဒၣ်ယဲသိးဒီးလၢတၢ်ကရၢကရိတစဲးတမှဲး campaign ဖိ, မ့ၢ်မၤလၢ campaign အီၤဒီးအဖျါဝဲဒၣ်ယဲသိးဒီးလၢ အကံၢ်အကီအိၣ်ဝဲဒၣ်မ့ၢ် ယဲန့ၣ်ထံဧါ. အဃိသတးန့ၣ် အဝဲသ့ၣ်တၢ်အိၣ်မူ တၢ်လၢ KNU ခိၣ်နၢ်စှၤဂၤ တၢ်အိၣ်မူန့ၣ်လၢကဟးလံၣ်န့ၢ်လီန့ၢ်ခး ကွဲန့ၢ်လွဲန့ၢ် မၤကမၣ်ဝဲဒၣ်ကမျၢၢ်ထံဖိကီၢ်ဖိအမဲာ်သၣ်ချံလီၤ. ထဲထဲန့ၣ်လီၤ. အါန့ၢ်ဒံးန့ၣ်တအိၣ်ဘၣ်. ခဲခဲအံၤ BGF မၤစၢၤလဲလိာ်လီၤလၢသုးက့ဃုတၢ်ဒုးန့ၣ်, BGF ဟ့ၣ်လီၤပၠးလၢကျိလၢဝါ, လဲၤတုၤန့ၢ်ပၠးကျိဖးဒိၣ် ဟ့ၣ်လီၤပၠးလၢအသုး. ဘၣ်ဆၣ်သနာ်က့ နဆိကမိၣ်န့ၣ် တၢ်သ့ၣ်တဖၣ်န့ၣ် BGF ဘၣ်သးမၤ, BGF တဘၣ်သးမၤဘၣ်. ခီဖျိလၢအဝဲသ့ၣ်စှၤဂၤမ့ၢ်ဘၣ်သးမၤအိၣ်မဲာ်ဒီး BGF မ့ၢ်တမၤဒီးကမျၢၢ်ကထံၣ်လီၤလၢ BGF ဒုးဝဲမၢပှၤကခးပယီၤလီၤတမၤစၢၤဘၣ်ဘျီန့ၣ် BGF နာ်က့ကဖျါလၢတဂ့ၤတဝါဘၣ်. အဃိသတးန့ၣ် သနာ်ပၢ် KTLA နာ်က့န့ၣ် တအီၣ်ထံဖိကီၢ်ဖိကမျၢၢ်ကျိၣ်စ့ဘၣ်, တလံၣ်အီၣ်ဘၣ်. မ့ၢ်လိၣ်ဘၣ်န့ၣ်ဃ့, ဃ့ဝဲဒၣ်န့ၣ်အီလီၤ. မ့မ့ၢ် KTLA မ့ၢ်ကဲသနာ်ပၢ်န့ၣ်မ့ၢ်, နသုအဝဲဒၣ် မ့မ့ၢ်လၢသု KNU ခိၣ်နၢ်စှၤနီၤန့ၣ် ကဲဝဲဒၣ် အဝဲဒၣ်ခွေးသဒါစါ ဒီ KNU က တချို့ ခေါင်းဆောင်တွေကလေ KTLA က သနာ်ပၢ်ဆိုရင် နင်တို့ရဲ့ KNU ခေါင်းဆောင်က ခွေးသဒါစါပဲနော်။ ပြည်သူဒုက္ခလည်းမသိ၊ ပြည်သူဘယ်လောက်ထိဒုက္ခရောက်လဲ၊ ဒုက္ခသည်ဖြစ်လဲလဲ သူတို့မသိ။ ဒီခွေးသဒါစါတွေကတော့ လိုက်တောင်းနေတာပဲ။ တောင်းမရဘူးဆိုရင် ပြည်သူတွေကိုပစ်သတ်လိုက်၊ တောင်းမရဘူးဆို ပြည်သူကိုနှိပ်စက်လိုက်၊ ခြိမ်းခြောက်လိုက်၊ သေနတ်နဲ့၊ သူတို့ကသေနတ်ရှိတယ်ဆိုတော့ သိလား၊ အာဏာတစ်ခုပေါ့။ သိလား၊ သနာ်ပၢ် ခွေးသဒါစါနဲ့ ပိုတော်သေးတယ်ရှင်။ နော်။ လာ comment စမ်း။ တခြားလူ နင်တို့သွား comment မယ်ဆိုရင် နင်တို့ comment ကိုဖတ်ပြီးတော့ ပြန်ပြောမှာမဟုတ်ဘူးနော်။ ကျမကတော့ မရဘူးရှင်။ အမှန်တရားရပ်တည်တဲ့လူတိုင်းက ရှက်စရာလည်းမလိုဘူး။ ပြောစရာရှိရင် ပြောရမှာပဲ။ ဆဲစရာရှိရင် ဆဲရမှာပဲ။ သိလား။ နက့ၤကွၢ်ကဒါက့ၤလၢတီနီၢ်ဟၢ တီနီၢ် campaign, သီသံခိၣ် campaign, ပရဲၣ်လိာ် campaign, campaign သ့ၣ်တဖၣ်န့ၣ် ခဲခဲဝဲကဲထီၣ်ဝဲဒၣ်အမိၢ်လံၤမိၢ်ပှၢ်မနုၤလဲၣ်. တၢ်အမိၢ်လံၤမိၢ်ပှၢ်လၢအဖျါထီၣ်ဒၣ်လၢ social media အဖီခိၣ်လၢပပှၤကလုာ်မၤနၢၤဝဲဒၣ်သုးပယီၤသုးမီၤစိရိၤ အသုးကလၢၤတဖျၢၣ်ဘၣ်တဖျၢၣ်န့ၣ် အတဘၣ်ဆဲးလၢက့ဟဲလၢ campaign ဘၣ်. အတဘၣ်ဆဲးက့ဟဲလၢ campaign ဘၣ်, က့ဟဲလၢ campaign သ့ၣ်တဖၣ်န့ၣ် အလဲၤဖဲလဲၣ်မ့ၢ်ဧါ. အယၤဝဲသ့ၣ်ဃ့ဒၣ်ယဲသိးသဒါစါခီဒ်န့ၣ် အဝဲသ့ၣ် ပှၤကညီလၢအ comment KTLA လၢသနါပၢ်သ့ၣ်တဖၣ်န့ၣ် အဝဲသ့ၣ်န့ၣ်ဟီဒ်န့ၣ် ကဲဝဲဒၣ်ခွ့သဒါစါမး. သနါပၢ်ယိယိလၢထွံၣ်သနါပၢ်န့ၣ်ဒုး ယဆိကမိၣ်ထွံၣ်သနါပၢ်ဒုးကအၢတစဲးဖိအသုး အဃိသတးန့ၣ် နမ့ၢ်ဘၣ်က့ၤကွၢ်ဒၣ်န့ၣ် မ့ၢ်လၢအဝဲသ့ၣ်ဃ့ဒၣ်အဆၢကတီၢ်န့ၣ် အိၣ်ဖှိၣ်ဘၣ်, တဲလီၤသးဘၣ်, ဖဲအယ့ပူၤန့ၣ် အဝဲဒၣ်ကိးဘၣ်တၢ်အိၣ်ဖှိၣ်လၢ Zoom ပူၤ လၢ meeting ပူၤ လၢ social media အဖီခိၣ်ဘၣ်, တုၤလၢက့န့ၣ် လဲၤတုၤဝဲဒၣ်ပှဲၤန့ၣ်ပှဲၤန့ၣ် တဲဖျါထီၣ်ဝံၤလီၤန့ၣ် က့န့ၣ်လဲၤတုၤက့ၤလၢဖဲလဲၣ်ဖဲလဲၣ် မၤက့ၤသူက့ၤယဲလီၤဟီဒုး တတဲမုာ်နီတဂၤမုၢ်. တၢ်န့ၣ်တမ့ၢ်ဝဲဒၣ်ပှၤမၤဒၣ်က့စ့က့စရီသ့ၣ်တဖၣ်န့ၣ်ဘၣ်. တၢ်လၢပှၤမၤစၢၤဒၣ်သုဃ့ဒၣ်အီၤသုဃ့လၢ live ခိၣ်, တုၤလၢသုက့ၤမၤစၢၤကဒါတၢ် သုက့ၤမၤစၢၤဖဲလဲၣ်ဖဲလဲၣ် ဆှါလဲၣ်ဆှါလဲၣ်မးန့ၣ် သုတဲလီၤမးတဘူၣ်ဘၣ်. ပမ့ၢ်ဘၣ်တဲသုးက့ဃု တၢ်ဖံးတၢ်မၤ သုးက့ဃုအတၢ်မၤနၢၤသ့ၣ်တဖၣ်န့ၣ် နာ်က့န့ၣ် BGF အဂံၢ်အဘါလဲၤလဲၤလီၤ. KNLA မ့မ့ၢ်လၢ KNLA တဖုလီၤန့ၣ် ခဲခဲအံၤန့ၣ် တၢ်တမံၤမးတဖျါထီၣ်ဒံးဘၣ်. သုးက့ယဲၢ်တၢ်မၤနၢၤ ကမျၢၢ်ထံဖိကီၢ်ဖိဟ့ၣ်လီၤသးလဲၤလဲၤလီၤ. အတဘၣ်ဆဲးလီၤသးလၢနသီသံၣ်ခိၣ် campaign နီတမံၤဘၣ်. နသီသံၣ်ခိၣ် campaign န့ၣ် လဲၤတုၤဖဲလဲၣ်. အအံၤပတတဲဘၣ် သီသံၣ်ခိၣ် campaign န့ၣ် က့အကလီလၢအကယၤညါ. ပကတဲဖဲလၢပရဲၣ်လိာ် campaign, ပရဲၣ်လိာ် campaign သုးက့ခံဒီတဘ့ၣ်န့ၣ် နက့အကလီ 30 ဖိန့ၣ် နလဲၤပှ့ၤကျိဖးဒိၣ်ကန့ၢ်ပှဲၤ, ကျိဖးဒိၣ်ချံကန့ၢ်ပှဲၤတိၢ်လဲၣ်. ပှၤမၤအိၣ်မဲာ်တဲသု ပှၤမၤအိၣ်ပှၤမဲာ် ယဲသိးဒီးကမျၢၢ်သ့ၣ်တဖၣ်ကထံၣ်လၢ အံၤပှၤဒူၣ်မၤတၢ်မုာ်နီမုၢ်, ယပှၤကလုာ်ခိၣ်နၢ်မၤတၢ်, လၢညါခါကီၢ်ခိၣ်စီၤဘၣ်အူကၠံ အဒုးတၢ်န့ၣ် ကန့ၢ်က့ၤဝဲန့ၣ် အိၣ်လိၣ်တ့ၢ်ပှဲၤတၢၢ်လဲၣ်. ခဲခဲအံၤန့ၣ် တဲလၢတၢၢ်တဂ့ၤ. သုယံၤထီၣ်ပၠးလၢ သုယံၤထီၣ်ပၠးလၢကီၢ်ခိၣ်စီၤဘၣ်အူကၠံအတၢ်ကတိၤ သုယံၤထီၣ်ပၠးလၢကီၢ်သူလ့ၤဒံး ပှၤတဒူၣ်ဒုးတၢ်န့ၣ် ပှၤဝဲဒၣ်ပှၤဒုးတၢ်လၢညါခါန့ၣ် ပှၤဘိးလီၤမးဘိးလီၤ ဘိးလီၤမးဘိးလီၤ ဘိးလီၤမးဘိးလီၤ တုၤဒၣ်လဲာ်လၢ အဝဲဒၣ်ဖုဘိးမၠးန့ၣ် ပယီၤန့ၣ် တဲတၢ်ဃူတၢ်ဖိးလီၤဒံး. ခဲခဲအံၤတၢ်တဒူၣ်အံၤန့ၣ် အမးတဘိးထီၣ်လၢအဝဲဒၣ်သဒါဟၢတနါပၢ်ကလဲၤဘၣ်လဲၤဘါလီၤမ့ၢ်အီၤလဲၣ်အခီၣ်လၢ်ဒံးဘၣ်. အဃိန့ၣ် ကမျၢၢ်ထံဖိကီၢ်ဖိ ခဲခဲအံၤန့ၣ် ပယီၤကမၤစၢၤလီၤ ပယီၤ PDF ဖိလၢအိၣ်လၢ Korea, အိၣ်လၢ Japan, အိၣ်လၢအမဲရကၤတနီၤန့ၣ် ကမၤစၢၤလီၤဘၣ်လဲၣ်. ပှၤမၤစၢၤဝဲဒၣ်ပှၤဒၣ်ပှၤမၤ ပှၤမၤစၢၤဒ်အကဲဝဲ အဘၣ်လီၤ. ပှၤကမၤထီၣ်ပယီၤ federal democracy ဒီး ပမ့ၢ်ကဲပယီၤဖိဒီး ပမၤစၢၤကဲဝဲသု အဘၣ်လဲၣ်န့ၣ် တၢ်ခဲလၢာ်တၢ်မိၣ်န့ၢ်သးလီ အကလၢပှဲၤထီၣ်ဒီး ဝဲဒၣ်ပှၤကညီဖိတမ့ၢ်ပလိၣ်ဘၣ် federal democracy ပလဲၤမၤစၢၤနာ်က့ ပတၢ်မိၣ်န့ၢ်သးလီပကဒိးန့ၢ်ဘၣ်. အဃိသတးန့ၣ် နီၢ်နီၢ်တၢ်သ့ၣ်တဖၣ်အံၤန့ၣ် ခိၣ်နၢ်သ့ၣ်တဖၣ်လၢအဝဲရဲၣ်ကျဲၤဒၣ် campaign သ့ၣ်တဖၣ်အံၤမး အမဲာ်ဆှးမ့ၢ်သ့န့ၣ် လၢအတသ့ၣ်ညါသူၣ်ထီၣ်ကီၢ်သူလ့ၤဘၣ်သ့ၣ်တဖၣ်န့ၣ် အမဲာ်ဆှးမ့ၢ်သ့န့ၣ် အကကိးသးလၢကီၢ်သူလ့ၤဘျီဒီး ဟးဃ့အီၣ်ဒ်သိးဒီးခွ့သဒါစါ လၢကမျၢၢ်အကျါဘၣ်. တၢ်လၢပကမၢပကမျၢၢ်သူၣ်ဒီးပကမျၢၢ်ဆီၣ်ထွဲပှၤန့ၣ် ပကဘၣ်မၤလၢပကမျၢၢ်တၢ်ဘၣ်သး ဝဲအံၤတမ့ၢ်လၢအမၤလၢကမျၢၢ်တၢ်ဘၣ်သး, လဲၤမၤန့ၢ်လၢပယီၤတၢ်ဘၣ်သး, ဘျီဟးဃ့တၢ်မၤစၢၤလၢအကစၢ်ပှၤကလုာ်ကျါ, ဘျီပာ်ကူၣ်သ့ကူၣ်ဘၣ်ထီၣ်သး, ဘျီတနီၤနီၤအိၣ်လၢကီၢ်အမဲရကၤကီၢ်အံၤန့ၣ် ပှၤတဒူၣ်အံၤအဝဲဒၣ် ပှၤဟးမၤ campaign မ့ၢ်တဒူၣ်အံၤ နလဲၤကွၢ်ဘၣ်တၢ်ဖံးတၢ်မၤတအိၣ်ဘၣ်, ဟးမၤအီၣ်ဒၣ်ယဲသိးဒီးလၢ မလောက်လေး မလောက်စား ကဲသိးဒီးလၢ အကၠၢဖၠးတၢ်မၤ ကဲသိးဒီး မ့ၢ်ဟးကဲမတၤဒုကရၢခိၣ်ဧါ, မ့ၢ်မတၤဒုကရၢခိၣ်ဧါ ဟးမၤအီၣ်ဒၣ်အံၤန့ၣ်လီၤ. ကလဲၤၡိလီၤခိၣ်ဟးမၤအီၣ်ဒၣ်ကဲသိးဒီးပှၤကညီလၢ အဝဲဒၣ်ၡိလီၤခိၣ်မၤအီၣ်ဒၣ်မၤဝဲတကဲဘၣ်, ပှၤတဒူၣ်န့ၣ် ပှၤတဒူၣ်အံၤန့ၣ်မ့ၢ် အဝဲဒၣ် အချောင်သမား ပ ပှၤဟးမၤ campaign ဖိတဒူၣ်အံၤန့ၣ် အဆီၣ်သမါလဲၤလဲၤလီၤ. နကွၢ်စါ NUG တဲဝဲဒၣ်လၢအဝဲအကဒုးန့ၢ်ဝဲဒၣ် ပဝဲဒၣ် ကီၢ်သူအဝဲဒၣ်ကီၢ်ပယီၤ democracy ကီၢ်ပယီၤ democracy 3 နှစ်အတွင်းမှာတဲ့ အခုက 4 နှစ် 5 နှစ်ကျော်တော့မယ် သူတို့လက်အောက်ခံ PDF မှ ခွဲထွက်တယ် တချို့တိုင်းရင်းသားတောင်မှ သူတို့လုပ်ရပ်တွေက တချို့တိုင်းရင်းသား လက်မခံဘူး ဒီခွေးတဒါဥစ္စာ တချို့ KNU ခေါင်းဆောင်တွေပဲ လက်ခံတယ် ဦးနှောက်မကောင်းတော့ဘူးလေ ချေးတွေစားတာများလို့ ဘာလဲ အခွန်တွေတောင်းတာ ပြည်သူမှာများလို့ သူတို့ကိုသူတို့ မမှတ်မိတော့ဘူး သိလား ဦးနှောက်သိပ်မကောင်းတော့ဘူး သူတို့တော်လှန်ရေးလှုပ်ရှားလာတာကြာလို့လေ ရိုးသားမှုမှမရှိတာ ပြည်သူအပေါ်မှာ ပြည်သူအပေါ်မှာ ရိုးသားမှုမရှိတဲ့ခေါင်းဆောင်တွေ ဘယ်တော့မှ ပန်းတိုင်မရောက်ဘူး ကဲတော့ ကွယ်ထူဝေးတဲ့ ပို့ဆိုင် ဒီ ဟို KNU ခေါင်းဆောင် ကွယ်ထူဝေးတို့လိုမျိုးလေ သူတို့က ဟို ဘာလဲ အချောင်သမားတွေ စီးပွားရေးတော်လှန်ရေးလုပ်တာ သိလား အအံၤကွဲးလီၤဝဲဒၣ် မေ 3 သီန့ၣ် သရၣ် 2025 6 နၣ်ရံၣ်တခီ လၢမုၢ်ဃ့ၢ်လီၤလၢကီၢ်သူလ့ၤ time န့ၣ် အဝဲသ့ၣ်ကအိၣ်ဒီး meeting ဒီးပှၤသ့ၣ်တဖၣ်နာ်က့ ပှၤကညီလၢ ပဒိၣ်ဖျိးစိဝ့ တၢ်လၢပဒိၣ်ဖျိးစိဝ့န့ၣ် သုသ့ၣ်ညါ ပှၤကညီလၢအၢကတၢၢ် ပှၤကညီလၢကဲဒိၣ်ကဲထီလၢလံၣ်အီၣ်လီအီၣ် ကမျၢၢ်ထံဖိကီၢ်ဖိ ကျိၣ်စ့ တၢ်ခိတၢ်သွဲသ့ၣ်တဖၣ်န့ၣ် ဝဲန့ၣ်ကိးဒၣ်ပဒိၣ်ဖျိးစိဝ့လၢသုးက့လွံၢ် အဃိသတးန့ၣ် ပှၤတဒူၣ်အံၤန့ၣ် ကဲသိးဒီးပဒိၣ်ဖျိးစိဝ့, ကွဲၤထူဝ့, ကၠီၤဖိလံ, ပှၤကညီတဒူၣ်လၢသုးက့လွံၢ်ဟီၣ်ကဝီၤအပူၤန့ၣ် သုကမုၢ်လၢ်န့ၢ်မၤန့ၢ်သုတၢ်သဘျ့လၢသုးက့လွံၢ်, ဘျီသုကလဲၤဆီၣ်ထွဲမၤစၢၤ campaign လၢကလဲၤဒုးတၢ် အအံၤတဲဒၣ်ဒုးထံခံတဘူၣ်ဘၣ် တဲဝဲဒၣ်, မ့ၢ်ခးထံခံန့ၣ် တဲဝဲဒၣ် ပယီၤမ့ၢ်ခးလီၤတၢ်လၢယိၤကီၢ်ပူၤန့ၣ် ယိၤကပှံၢ်ထီၣ်အီၤ ပပှၤကညီဖိ အိၣ်လၢထံဆၢကီၢ်ဆၢဒီဒူၣ်ဒီထၢ, စခါအိၣ်သူၣ်လီၤသးလၢထံဆၢကီၢ်ဆၢဒီဒူၣ်ဒီထၢ, ထံခံန့ၣ်သုမ့ၢ်တဲဒီး သုထံခံန့ၣ် သုမ့ၢ်တဲလၢအိၣ်အိၣ်ဒီးပဃဲသဲယိလီၤ ပခးစံညိ ပခးတဘူၣ် ပကနၣ်မုာ်, နသုတဘၣ်လိၣ်လဲၤတဲလၢအိၣ်လၢကမျၢၢ် အိၣ်လၢမတၤဒု မတၤဒု မတၤဒုဘၣ်နဝၤ ပှၤကညီကဲသိးနသုန့ၣ်မး, နသုကလံၣ်တၢ်လၢသုကလံၣ်တၢ်လီၤ. သုတဲတၢ်မ့ၢ်တၢ်တီတသ့လၢၤဘၣ်တခါညါအံၤ. စာမတတ်တာမဟုတ်ဘူး နင်တို့ရေးစာ ဗမာစာရေးတာ ဘယ်လိုရေးလဲ ဗမာစာမတတ်လို့လား ဟမ် ဗမာစာမတတ်ဘူးဆိုရင်လေ ဗမာလိုမရေးနဲ့ ဘာစာရေးချင်တာလဲ ကောင်းကောင်းမွန်မွန်ရေး သိလား ဒီကရင်မအောင် အထင်မသေးနဲ့နော် အဃိသတးန့ၣ် ပှၤသ့ၣ်တဖၣ်အံၤန့ၣ် ပှၤအီၣ်တူၢ်အီၣ်ကလိၤ အီၣ်လံၣ်အီၣ်လီတၢ်, ပမ့ၢ်ဘၣ်တဲန့ၣ် ပှၤဆီၣ်သမါလဲၤလဲၤလီၤ. အကောင်းပြောတာပါတဲ့ အကောင်းပြောမယ်ဆိုရင် ကောင်းကောင်းမွန်မွန်ရေးလေ နော် ဗမာလိုပဲပြောတယ် ဗမာလိုသက်သက်မပြောဘူးနော် ကျမကရင်လူမျိုး ကရင်ပြည်သူကိုအတွက်ပြောပေးတယ်ဆိုတော့ ကရင်ပြည်သူတွေနားလည်ဖို့လိုတယ်နော် ဗမာလူနားလည်ဖို့မဟုတ်ဘူး ခန့်မဲ့ရေးလို့ဖတ်ပြတာနော် ဗမာတော့သိပ်မပြောချင်ဘူး အအံၤန့ၣ် ကမၤထီၣ်ဝဲဒၣ် campaign နီၤ, ကွၢ်ပၠးစၢၤဝဲ campaign တခါန့ၣ် ကသးမၤလီၤဝဲဒၣ်ကျိၣ်စ့ထဲလဲၣ်. ယတဲနၤစ့လၢသုကသးမၤလီၤလၢအကလီၢ်တကယၤ, အကလီၢ်တကယၤလဲၤဃုဖဲဖိလ့အိၣ်န့ၣ် ဖိလ့ဟ့ၣ်လီၤနၤပၠးလီၤ. နမၤစၢၤဝဲဖိဝဲကညီလၢဖိလ့ကွၢ်မ့ၢ်တမုာ်ဘၣ်နီတဂၤမး, စ့အကလီၢ်တကယၤလၢဖိလ့ဂီၢ်တမ့ၢ်တၢ်ကီတၢ်ခဲဘၣ်. ကဘၣ်လိၣ်မၤထီၣ်ခဲပူၤခဲဖ့အလီၢ်တအိၣ်ဘၣ်. သုဒုးတၢ်မ့ၢ်သ့န့ၣ်ဒုး, သုဒုးတၢ်မ့ၢ်တသ့ဘၣ်ဒုးတဂ့ၤ. သုမၤတၢ်ပၢၢ်ဆၢအနံၣ် 70 ဘျဲၣ် သုအီၣ်တူၢ်အီၣ်ကလိၤ ကမျၢၢ်ထံဖိကီၢ်ဖိတၢ်ခိတၢ်သွဲတဒူၣ်န့ၣ်မး, နသုတၢ်သ့ၣ်ညါတၢ်သ့ၣ်ခီမ့ၢ်အိၣ်လၢသုတဲအီၤသးလၢသုမၤလၢသုပှၤကလုာ်အဂီၢ်လီၤတံၢ်လီၤဆဲးန့ၣ်, နသုးက့လွံၢ်န့ၣ် ကဲ, န guideline န့ၣ်, နကွဲးထူဝ့န့ၢ်ဝဲဒၣ်တၢ်ခိတၢ်သွဲကိးလါဒဲးန့ၣ် တလိၣ်နီၢ်ဆိသုဘၣ်မၤထီၣ် campaign ဘၣ်. သုကဒိးအီၣ်ယုၢ်တံၢ်သးဒီလီၤ ကွဲးထူဝ့တဂၤလၢ guideline တခါန့ၣ် ဟါ, ပှဲၤထူဝဲန့ၣ် gaslight တၢ်ခိတၢ်သွဲတလါတလါန့ၣ် စးလံ. လဲၤသံကွၢ်စၢ်ကွဲၤထူဝ့ဒံး, ကဘၣ်ဒုးတၢ်လၢကီၢ်သူလ့ၤအဂီၢ်, ကဘၣ်ဒုးတၢ်လၢထံဖိကီၢ်ဖိအဂီၢ်န့ၣ် အလိၣ်ဘၣ်ဒံးထံဖိကီၢ်ဖိအတၢ်မၤစၢၤဒံး. ဟါ, သုကံၢ်သုကၠီန့ၣ် အိၣ်ထဲလၢသုကဘၣ်ဟးဃ့ဒ်သိးခွံသဒါစၢ်လၢ်. ယကွၢ်သုမဲာ်သၣ်န့ၣ် အဖျါန့ၣ်ကိးဂၤဒဲးလဲၣ်. ဗမာနိုင်ငံက စကားတစ်ယောက်မှ မတူဘူး၊ မတူကြဘူး။ ဟုတ်တာပေါ့။ တိုင်းရင်းသားတိုင်းက သူတို့စကားနဲ့ သူတို့ဘာသာနဲ့ သူတို့ရှိတာပဲလေ။ ကျုပ်က မွန်၊ မွန်လား။ ကျမ နီပေါမဟုတ်ဘူး။ အဃိသတးန့ၣ် မ့ၢ်ဘၣ်က့ၤကွၢ်ကဒါက့ၤ ပှၤသ့ၣ်တဖၣ်မၤထီၣ် campaign တခါဘၣ်တခါန့ၣ်မး, နကွၢ်လီၤန့ၣ် အလီၤနံၤခဲလၢာ်ခဲဆ့လီၤ. ဘၣ်မနုၤအဃိသတးလၢလီၤနံၤလဲၣ်န့ၣ် တနံၤညါအံၤထံၣ်ဒၣ် video clip တခါ ဒ့ဖိတဂၤန့ၣ် အဘၣ်ဒိလၢတၢ်ဒုးပျီပူၤ ဘၣ်ဆၣ်သနာ်က့န့ၣ် အဒိးန့ၢ်ဘၣ်ဝဲဒၣ်ကျိၣ်စ့တၢ်မၤစၢၤထဲလဲၣ်, အဒိးန့ၢ်ဝဲဒၣ်ကျိၣ်စ့တၢ်မၤစၢၤထဲလဲၣ်လၢအဝဲဒၣ် KNU ခိၣ်နၢ်အိၣ်န့ၣ် စ့သၢပီၢ်, ပှၤကညီတဂၤလဲၤလၢတၢ်ဒုးမဲာ်ညါဘၣ်ဒိ, နကလဲၤဟ့ၣ်အီၤစ့သၢပီၢ် စ့ယိၤသၢပီၢ်, အကအီၣ်မတၤဒုလဲၣ်. တဲဘၣ်သု လၢယသမူတကိးလၢအအိၣ်လၢထံဂုၤကီၢ်ဂၤ ဒီးအိၣ်လၢဘီကီး, ဒီးအိၣ်လၢဘီကီးဒီး အိၣ်လၢဒဲကဝီၤသ့ၣ်တဖၣ်လၢမၤစၢၤယသကိးလၢအလဲၤတၢ်မဲာ်ညါအခီၣ်ဘၣ်ဒိတဂၤန့ၣ်နီၤ, စံးဘျုးဘၣ်သုလၢသုမၤစၢၤ လၢသံၣ်သီပှဲၤမ့ၢ်ဂ့ၤ, ဒီးတၢ်ပှဲၤမ့ၢ်ဂ့ၤ တၢ်ဘျုးမနီၤ, ကိးဂၤဒဲး ဆိၣ်ဂ့ၤဆိၣ်ဂ့ၤ, မ့ၢ်ကဲပဒိၣ်ပဒါနဒိၣ်နဒါ, မ့ၢ်သ့ၣ်ယဟဲလၢတၢ်ဆါဟံၣ် ဟဲကွၢ်ယသကိးဂၤ အဘၣ်ဒိအံၤ သးဘၣ်ဒိဝဲနီၤ, ယနၢ်ဟူလၢသုးခိၣ်ဟ့ၣ်အီၤစ့သၢပီၢ်လီၤလီၤထီၣ်တၢ်ဆါဟံၣ်, စ့သၢပီၢ်မၤဒ်လဲၣ်, ဆိကမိၣ်ဝဲ တၢ်ခဲတၢ်လုၢ်တၢ်ပှ့ၤခဲအံၤန့ၣ်, ယကဲခိၣ်နၢ်မ့ၢ်တသ့ဘၣ်န့ၣ်, ယကဲခိၣ်နၢ်ဒီးသုတၢ်သ့ၣ်ညါ သူၣ်ဖးသးဖး သူၣ်ဆးသးဆး တၢ်ဒိးသူၣ်ဒိးသးမ့ၢ်တအိၣ်ဘၣ်ဒီး လိၣ်က့ၤခိၣ်ကနၣ်လီၤဘၣ်. စံၣ်လီၤဂ့ၤလၢခိၣ်နၢ်လၢတမၢဂ့ၤ အဝဲ တၢ်ခီလံခီလီအံၣ်ဖီလာ်ဒိၣ်န့ၣ် ထီၣ်က့ၤသုလီၢ်န့ၣ်အိၣ်လီၤ. ဆိကမိၣ်မ့ၢ်ထံၣ်လၢ ပှၤကညီသုးန့ၣ် လၢလဲၤတအိၣ်ဘၣ်ဒ်သိးထံကီၢ်သ့ၣ်ညါမးန့ၣ်, ပမၤစၢၤလိာ်သးဒီးမူဒီတကိး ထီၣ်ကၠိတပူၤဃီ ပမၤစၢၤလိာ်သးမ့ၢ်မ့ၢ်ညါလၢခိၣ်နၢ်ဒိၣ်အံၤ, တမၤစၢၤ အပှၤဘၣ်ဒိနီတစဲး, ဟ့ၣ်စ့သၢပီၢ် ဆိကမိၣ်ဝဲ ပှၤသးဘၣ်ကဒိးထဲန့ၣ် ပှၤလဲၤတၢ်ဒုးမဲာ်ညါဒီတက့ၢ်ညါနီၤ, မ့ၢ်လီၤဒ်န့ၣ် အဝဲသ့ၣ်န့ၣ် အိၣ်ဒၣ်တၢ်ထၢ နီၣ်ဂံၢ်တၢ KNU န့ၣ် ထၢတၢ်ခိတၢ်သွဲ နီၣ်ဂံၢ်ခံ တၢ်ခဲလၢာ်ခဲဆ့လၢဟဲလီၤလၢထံလီၢ်ကီၢ်ပူၤန့ၣ် ထၢတၢ်ခိတၢ်သွဲ, ပှၤစံးတၢ်ခိတၢ်သွဲ ကယဲၢ်မ့ၢ်တၢ်ခိတၢ်သွဲန့ၣ် ဒီဒူၣ်ဒီထၢ, မ့မ့ၢ်လၢအဝဲသ့ၣ်န့ၣ်မ့ၢ် တလါတလါလဲၤဝံန့ၢ်က့န့ၣ် လၢထရၢၣ်ပူၤ, လၢထရၢၣ်ပူၤ လၢသုးရ့ၣ်တဘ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 ့ၣ် သုးက့တဘ့ၣ်တဘ့ၣ်တဘ့ၣ်န့ၣ်နီၤ လၢပှၤသုးမုၢ်သံၣ်ဘိမ့ၢ်ဘၣ်ဒိဘၣ်စ့န့ၣ် လဲၤဟ့ၣ်လီၤစ့သၢပီၢ်လၢစ့ယိၤန့ၣ် အလီၤသးဘၣ်ဒိထဲလဲၣ်. ဟါ, အဃိသတးန့ၣ် ယအဲၣ်ဒိးတဲဘၣ်သး, သုပှၤဟးမၤထီၣ် campaign တဒူၣ်အံၤန့ၣ် မၤထီၣ်ဝဲဒၣ် campaign လၢ ကျိချံကျိသၣ်အဂီၢ်လၢ်, ပှၤကညီလၢအဘၣ်ဒိဘၣ်ထံးထီၣ်တၢ်ဆါဟံၣ်သ့ၣ်တဖၣ်အလီၢ်အဂီၢ်တပၣ်ယၤ Yo entiendo. Saludos, ¿cómo está usted? ¿Verdad? Yo no puedo leer todo lo escribe. No entiende nada. Yo entiendo que tú escribe. နီၤ အဃိသတးန့ၣ် အဃိသတးန့ၣ် နမ့ၢ်ဘၣ်က့ၤကွၢ်ကဒါက့ၤန့ၣ် Okay, great, thanks. နကဲစါယၤလၢ Mexico ကျိာ်န့ၣ် အဃိသတးန့ၣ် နက့ၤကွၢ်ကဒါဝဲမး, ပှၤကညီတဂၤဘၣ်ဒိ စ့သၢပီၢ်, ဝံၤန့ၣ် အဝဲဘၣ်စဲးအိၣ်ဒၣ်တၢ်ဆါဟံၣ်နီၤ. နမ့ၢ်က့ၤဆိကမိၣ်ကဒါကယီကယီ အဝဲသ့ၣ်ဟးထၢဆူၣ်သုးလၢ အဝဲသ့ၣ်က့ၤမၤကဒါဘၣ်သုးဖိယဲၢ်တကြၢးနီတစဲးဘၣ်. ဟးထၢန့ၢ်ပှၤဖိန့ၣ်, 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 ပှၤဖိန့ၣ်ကဘၣ်ထီၣ်အတီၤ 10 ထီၣ်တသ့လၢၤဘၣ်, ကဘၣ်က့ၤထီၣ်လၢကီၢ်ရ့ၣ်ကီၢ်ဆၣ်ကီၢ်မတၤဒ်လဲၣ်. ဝံၤန့ၣ်ပှၤဖိန့ၣ်အိၣ် 13 နံၣ်, ပှၤကဆှၢလၢဒဲကဝီၤပူၤ, သးကိၣ်လီၢ်အဖိမ့ၢ်ဟဲလၢဒဲကဝီၤပူၤန့ၣ်, အတက့ၤကဒါက့ၤကဒါကဲသုးဘၣ်. လဲၤဟံးန့ၢ်ကရီန့ၢ်ပှၤဖိလၢ 12 နံၣ် 13 နံၣ်လၢ ဘၣ်အိၣ်လၢမိၢ်ပၢ်တၢ်ကဟုကယာ်အဖီလာ်န့ၣ် အဝဲသ့ၣ်လဲၤဟံးန့ၢ်ဝဲန့ၣ် က့ၤထီၣ်ဒိးထီၣ်ဒၣ်ကၠိလၢကီၢ်ရ့ၣ်န့ၣ်, သုမ့ၢ်လီၢ်ကီၢ်သုးတဘၢၣ်ဘၢၣ်န့ၣ်န့ၣ် သုဘၣ်မၤတၢ်မ့ၢ်တၢ်တီသု, သုဘၣ်မၤလၢသုပှၤကလုာ်အဂီၢ်လီၤတံၢ်လီၤဆဲးသု သုအးထီၣ်ခဲဖ့ခဲဖ့ သုသ့ၣ်ညါလၢသုကဒုးပယီၤသုးမီၤစိရိၤလီၤ. ကမျၢၢ်ထံဖိကီၢ်ဖိမ့ၢ်ဘၣ်ဒိဘၣ်ထံးကီဒုန့ၣ် သုတလဲၤကွၢ်ထွဲဘၣ်. သၢပီၢ်, စ့ယိၤသၢပီၢ်, နကလဲၤအီၣ်ယဲလဲၣ်. သုမၤအိၣ်သုမဲာ်လၢသုဒုးတၢ်ဟီလီၤ. နသုတၢ်ကတဲာ်ကတီၤတအိၣ်နီတမံၤမံၤဘၣ်. အန့ၣ်နမ့ၢ်ဘၣ်က့ၤကွၢ်ဒၣ်သုတၢ်ဖံးတၢ်မၤန့ၣ် အလီၤတိၢ်လီၤကးထဲလဲၣ်. ဖဲအဖီခိၣ်န့ၣ် သုဟးထံၣ်ဒံးတၢ်ကရၢကရိလၢလီၤမုၢ်လီၤဖးသ့ၣ်တဖၣ်န့ၣ် အဝဲဒၣ် အတၢ်ဂံၢ်စၢ်ဘါစၢ် အတၢ်ဖံးတၢ်မၤလၢတဘၣ်တပူၤဘၣ်ဒံး, က့ၤဘှီလီၤဖဲသုကစၢ်တၢ်အိၣ်မူန့ၣ် ကဲသိးဒ့ဖိတဂၤ မဲာ်သၣ်ချံအိၣ်ညါ 18 နံၣ်မး, 18 နံၣ်န့ၣ်ပှဲၤန့ၣ် မၤတပှဲၤမိၢ်နီၢ်ဒံးဘၣ်. Yo no puedo hablo español. ¿Entiende? အဃိသတးန့ၣ် ကဲသိးဒ့ဖိတဂၤလၢသုးက့ယဲၢ်သ့ၣ်ညါဘၣ်န့ၣ် မဲာ်သၣ်ချံဘျီခံခီလၢာ် အကလဲၤလီၤပျးဘၣ်ထီၣ်က့ၤမဲာ်သၣ်ချံ, မဲာ်သၣ်ချံန့ၣ် ဘျါတမုာ်နီၢ်ဘၣ် လဲၤပျးကဒါတၢ် ချံလၢယဲၢ်ပီၢ်န့ၣ် ခိၣ်နၢ်တထုးထီၣ်န့ၢ်အီၤဘၣ်. ခိၣ်နၢ်တထုးထီၣ်န့ၢ်ဘၣ်အဃိန့ၣ် လဲၤတသ့ဘၣ်. ပှၤတဲအီၤလၢနမ့ၢ်နချံလဲနကစၢ် မတၤဒုလဲ မတၤဒုလဲ နဘၣ်ထုးထီၣ်ခဲလၢာ်လီၤ. တၢ်ဆါဟံၣ်လဲတခါလီၤ နတဘၣ်လိၣ် နမ့ၢ်လဲၤနပဲာ်ဘၣ် free ဘၣ်ဆၣ်နာ်က့ နမ့ၢ်လဲၤလၢကျဲစရံး မတၤဒုစရံးနာ်က့ နကစၢ်ဘၣ်ထုးထီၣ်. နက့ၤဆိကမိၣ်ပၠးစၢ် ပှၤတဂၤန့ၣ် အသးအိၣ် 18 နံၣ်န့ၣ် အတၢ်အမဲာ်သၣ်ချံမ့ၢ်ဘျီခံခီလၢာ် အတၢ်အိၣ်မူန့ၣ်ဟးဂီၤလံယဲ. အခီပညီညီတနီၤမ့ၢ်ဆိကမိၣ်ကဒါအိၣ်မူဒၣ်န့ၣ် တမုာ်လၢၤဘၣ် နကသ့ၣ်ညါ. ချံလၢယဲၢ်ပီၢ်ခိၣ်နၢ်တထုးထီၣ်န့ၢ်ဘၣ်. မ့မ့ၢ်လၢအဝဲသ့ၣ်ကစၢ်ခိၣ်နၢ်လၢမုၢ်ယံၢ်ပူၤ, အကစၢ်ခိၣ်နၢ်လၢမဲၢ်စီးပူၤ ကံၢ်မဲပူၤတဒူၣ်န့ၣ်ခီဒ်န့ၣ်, ဟးဝံစ့လၢထၢၣ်ရၢၢ်, ကါန့ၣ်သီလံတသီဒံးဘၣ်, သီလံတသီဒံးဘၣ်. ဝံၤန့ၣ်သုးတရူးခိၣ်အမါ, ကီၢ်ဆၣ်ခိၣ်အမါ, ကရူၢ်ခိၣ်အမါတဒူၣ်န့ၣ်, ဆ့ၣ်နီၤဝံသုးပၠးသးလၢစ့န့ၣ် တဲပၠးဝဲဒၣ်, စ့ညါန့ၣ် ဟဲညါန့ၣ် ဟဲလဲၣ်နးက့ၤတကဲလၢၤဘၣ်န့ၣ်, စ့ဒီးတုၤလၢနမ့ၢ်ဟဲနးတကဲလၢၤဘၣ်တခီဒုဒီး, နမၤစၢၤလီၤဝဲလၢနပှၤကလုာ်အကျါတထံၣ်သု. အဃိသတးန့ၣ်တဲသု, သုတၢ်ဖံးတၢ်မၤလၢသုတၢ်တဲန့ၣ် အတဘၣ်လိာ်သးနီတခါခါဘၣ်. ပှၤဘၣ်ဒိဒီတဂၤစ့သၢပီၢ်, ဒီးတနီၤနီၤမးတန့ၢ်ဘၣ်နီတပပၤဘၣ်အိၣ်ဒံး. ဝံၤန့ၣ်ပှၤဖိန့ၣ်, ပှၤကဒိးထီၣ်ကၠိမိၢ်မိၢ်နီၢ်နီၢ်တထံၣ် တန့ၢ်ဘၣ်. ပှၤကိးဂၤဒဲး ပှၤဒုးအဖိပှၤအိၣ်ဖျဲၣ်လီၤန့ၣ် ပှၤအိၣ်ဒီးတၢ်မုၢ်လၢ်ကိးဂၤဒဲးလီၤ. အတမ့ၢ်ထဲလၢ ယမ့ၢ်ကဲသုးခိၣ်သုးနၢ်, ယမ့ၢ်ကဲကီၢ်ရ့ၣ်ခိၣ်ကရူၢ်ခိၣ်, ယမ့ၢ်ကဲမတၤဒုမတၤဒုမး, ယဖိတၢ်ခွဲးတၢ်ယာ်ကအိၣ်, နဘၣ်လိၣ်ဆိကမိၣ်ကဲန့ၣ်တဂ့ၤ. မ့မ့ၢ်လၢအဝဲသ့ၣ်ကစၢ်ဖိအီၤန့ၣ် ဆှၢလၢယိၤကီၢ်, ဆှၢလၢယိၤကၠိ, ဆှၢလၢ special ကၠိ, တလိၣ်လဲၤကဲသုးမုၢ်နီတဂၤမုၢ်. မ့ၢ်န့ၣ်သုတၢ်န့ၣ် မူဒါလၢဘၣ်လဲၤကဲသုးန့ၣ် ထဲလၢကမျၢၢ်လၢ်, သုကစၢ်ဒံၣ်ဖိတပာ်ယၤ, သုဆွေသုမျိုးဒူဒူန့ၣ်တပာ်ယၤ, ဟါ သုတၢ်ဖံးတၢ်မၤန့ၣ်မ့ၢ် ယတဲသု, အဖျါဝဲပျီပျီရှဲရှဲလၢသုမၤကွၢ်ကျိၣ်မဲာ်စ့မဲာ်. ပှၤဖိလဲၤမ့ၢ်တန့ၢ်ဘၣ် ပှၤထိလဲၤစ့မ့ၢ်န့ၢ်န့ၣ်, ပှၤဖိတလိၣ်လဲၤဘၣ်. ပှၤထိလဲၤစ့တန့ၢ်အမး ပှၤဖိဘၣ်လဲၤ. အဝဲန့ၣ်တမ့ၢ်တၢ်ပၢၢ်ဆၢစ့ၢ်မးဘၣ်. တမ့ၢ်ပှၤမၤတၢ်ပၢၢ်ဆၢဆံးဆံးဘၣ်. ပှၤမၤအီၣ်ဝဲတၢ်ပၢၢ်ဆၢ ကၠီနံၤအဖိခွါတဘၣ်လိၣ်လဲၤကဲသုးနီတဂၤမုၢ်. အအံၤသုးက့နွံန့ၣ် ဟးထၢဆူၣ်သုးလဲလိာ်မုၢ်. ပှၤမ့ၢ်တလဲၤအီၤဘၣ်ဟ့ၣ်လၢစ့, ပှၤမ့ၢ်ဟ့ၣ်လၢစ့န့ၣ် မ့ၢ်အစ့တဒူၣ်န့ၣ် သုကလဲၤသူပလီၢ်. ယတထံၣ်ဘၣ်လၢလၢသုးက့ကိးဘ့ၣ် သုးက့တၢနာ်က့ ဘၣ်ဟ့ၣ်လၢစ့န့ၣ်, အကလီၢ်လၢအကယၤ, စ့အကလီၢ်လၢအကယၤန့ၣ် လဲၤတုၤပလီၢ်, လဲၤတုၤဝဲဖဲမီၤဆၣ်အဒဲပူၤန့ၣ် သုမၤတၢ်လၢသုကစၢ်ဟၢဖၢဆၣ်အဃိသတးန့ၣ်, ဒဲကဝီၤအနံၣ် 40, သုမၤပူၤဖျဲးထီၣ်သုပှၤကလုာ်လၢဘၣ်ကီဘၣ်ခဲဒဲကဝီၤတန့ၢ်နီတဘ့ၣ်ဘ့ၣ်ဘၣ်. အဝဲန့ၣ်သုကံၢ်သုကၠီ, ဟးမၤထီၣ်ပရဲလိာ် campaign မတၤဒု campaign, တီနီသရံၣ် campaign တဂ့ၤ. နသုထံကျိတဘိဘိဒံးဧါ. သုထံကျိမ့ၢ်အိၣ်ဒီးန့ၣ် မၤထီၣ်ဒီးကဒီးခီ, မၤထီၣ်တဘျီဃီသၢဘိလွံၢ်ဘိဒံးဘၣ်လဲၣ်. အဘၣ်လဲၣ်သုဘၣ်မၤတဘိန့ၣ် တလါခံလါ တဘိန့ၣ်တလါခံလါန့ၣ် သုမၤနၢၤကမျၢၢ်ထံဖိကီၢ်ဖိ တမ့ၢ်လၢသုမၤနၢၤမုၢ်မုၢ်နီၢ်နီၢ်, သုမၤညါဒ်သိးဒီးလၢသုကညီအမျိုးကပျောက်ညါဒီး နကွၢ်လၢမုၢ်ဂၤအိၣ်တဂၤတဲဝဲဒၣ်အဖိဒိၣ်မုၣ်ကဘၣ်လဲၤကဲသုးန့ၣ်, အမုၢ်ဂၤမ့ၢ်တတဲလီၤလၢ social media အဖီခိၣ်ဘၣ်မးန့ၣ် အဖိဒိၣ်မုၣ်ဘၣ်လဲၤနီၢ်ကီၢ်လီၤ. ခီဖျိလၢအမုၢ်ဂၤနာ်က့တဲလၢ social media အဖီခိၣ်န့ၣ် ခိၣ်နၢ်လၢသုးက့ယဲၢ်တကပၤသးကိၢ်လၢ အမံၤဟးဂီၤသၣ်ကဟးဂီၤန့ၣ် ကျဲၤန့ၢ်က့ၤဝဲလၢ အလီၤဘၢတဘိ အဃိသတးန့ၣ် တဲသုတၢ်ဖံးတၢ်မၤန့ၣ် သုမၤလၢကျိၣ်စ့မဲာ်သၣ်လဲၤလဲၤလီၤန့ၣ် ပှၤသ့ၣ်ညါတကဲလၢၤဘၣ်လံ. အဃိန့ၣ် ဒီပုၢ်ဝဲၢ်ပှၤကညီဖိကိးဂၤဒဲး, campaign လၢပှၤဒုးအိၣ်ထီၣ်ခဲခဲအံၤန့ၣ် တမ့ၢ်စ့ၢ်ကီး campaign လၢကမၤန့ၢ် နသုပှၤကလုာ်တၢ်မိၣ်န့ၢ်သးလီဘၣ်. မၤလၢပှဲၤထီၣ်န့ၢ်ဒၣ် အောင်ဆန်းစုကြည် အတၢ်မိၣ်န့ၢ်သးလီ ဒ်သိးဒီး အောင်ဆန်းစုကြည် ကကဲထီၣ်က့ၤပှၤကညီလၢအဒိၣ်စိဒိၣ်ကမီၤလၢကီၢ်ပယီၤအပူၤ, ဒ်သိးအပၢ် အောင်ဆန်း န့ၣ် ပှၤပယီၤဖိသ့ၣ်တဖၣ်န့ၣ် ဂုာ်ကျဲးစၢးဝဲဒၣ်, ဒီးလၢအကျါန့ၣ် ထွံၣ်မီၤကဲအိၣ်တဒူၣ်န့ၣ် လဲၤဂုာ်ကျဲးစၢးပိာ်ဝဲခံ. တၢ်ဖံးတၢ်မၤလၢပှၤဟးရၤလီၤလၢ social media အဖီခိၣ်ဂ့ၤ, news ပူၤမ့ၢ်ဂ့ၤ, ပှၤတဒူၣ်န့ၣ် အါထီၣ်အကိာ်ပူၤန့ၣ် လၢကီၢ်သူလ့ၤန့ၣ် အါထီၣ်ဝဲဒၣ်ဘၣ်ပှဲၤခါလဲၣ်. တဘၣ်နီတခါခါဘၣ်. အါထီၣ်ထံဃီန့ၣ် ကလဲၤလၢ federal, ကလဲၤလၢ federal, ကလဲၤလၢ အောင်ဆန်းစုကြည် အနံၣ်ကတၢၢ်ဖီလာ်, ကလဲၤအိၣ်ဖဲ အောင်ဆန်းစုကြည် အနံၣ်ကတၢၢ်ဖီလာ် ခံကဆိးန့ၣ်လီၤ. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ စကဲမူအဲၣ်ဒိးတဲသုန့ၣ် ဝံၤန့ၣ် ဟးကိးပသူဟးကိးပတီၤ, အပှၤကလုာ်ဘၣ်တၢ်ကီတၢ်ခဲ. ဘၣ်ဆၣ်သနာ်က့ မ့ၢ်ဘၣ်ကွၢ်က့ၤပပှၤကလုာ်ဘၣ်တၢ်ကီတၢ်ခဲန့ၣ် တမ့ၢ်ပပှၤကလုာ်ဘၣ်တၢ်ကီတၢ်ခဲလၢ အဝဲဒၣ်ပယီၤသုးမီၤစိရိၤတဂၤအံၤ, လၢ KNU ခိၣ်နၢ်တကပၤန့ၣ် ပၣ်ဒီဒူၣ်အံၤ ကနဲၣ်လၢအဝဲသ့ၣ်ထၢတၢ်ခိတၢ်သွဲလၢကမျၢၢ်အိၣ်ကမျၢၢ်ဟ့ၣ်တန့ၢ်အဘၣ်ဟ့ၣ်န့ၢ်ဆူၣ်န့ၣ်, ဖဲန့ၣ်ကမျၢၢ်ဘၣ်ကီဘၣ်ခဲအါထီၣ်ဝဲဒၣ်ဒီဒူၣ်လံဒီး အအံၤန့ၣ် ဖိဒံဖိသၣ်အိၣ်လၢဒဲကဝီၤပူၤတနီၤန့ၣ် ဘၣ်က့ၤလီၤ. ဘၣ်လီၤ. နဖိန့ၣ်ထီၣ်ကၠီတီၤဆံဝံၤလံဟဲက့ၤလီၤ. မ့ၢ်တဟဲက့ၤလီၤဘၣ်န့ၣ် ဝဲဒၣ်ပကဘၣ်ဖီၣ်လၢအပၢ်လီၤ. မၤဒူထီၣ်ပၠးသး. မ့ၢ်ဘျီသုမၤတၢ်အီၤဒုး တမ့ၢ်လၢသုမၤတၢ်မိၢ်နီၤ. သုမၤဝဲတၢ်ဖံးတၢ်မၤလၢအမိၢ်မိၢ်နီၢ်နီၢ်ဒ်သိးဒီးသုတဲန့ၣ်, သုးသုတလိၣ်ဖီၣ်န့ၢ်ဆူၣ်ဘၣ်. ကမျၢၢ်သုတလိၣ်ဃ့န့ၢ်ဆူၣ်ဘၣ်. သုတဘၣ်လိၣ်ဟးမၤထီၣ်ခဲပူၤခဲဖဲနီတကၠိၢ်ဘၣ်. ကမျၢၢ်မူဒါကမျၢၢ်သ့ၣ်ညါတကဲလၢၤဘၣ်လံ. အအံၤကမျၢၢ်ခဲနာ်က့မၤနၢၤလီၤ ကၠီမ့ၢ်ကၠီထံဒီးယံၤလီၤမုၢ်. ပှၤဆီလၢၤ ပှၤထိလၢၤ ပှၤကျီၢ်လၢၤ ပှၤပနၢ်လၢၤ မတၤဒုလၢၤ. အအံၤတၢ်လၢၤသ့ၣ်တဖၣ်န့ၣ် မုၢ်တနံၤန့ၣ် သုကက့ၤမၤစၢၤကဒါကမျၢၢ်ဧါ. သုနာ်သံလီၤ. ဒဲကဝီၤပူၤနၢ်လ့ဖိဒီဒူၣ်, လဲၤထၢဘၣ်မီၤသုး, ဘီကီးဝဲဘၣ်သးကဲနၢ်လ့ဒီဒူၣ်, ဘၣ်သးဟဲက့ၤလီၤကဲဘၣ်သုးဒီဒူၣ်, ခီဖျိလၢသုမၤတၢ်န့ၣ်မး, အတမ့ၢ်ဒ်သိးဒီးကမျၢၢ်တၢ်ဘၣ်သးဘၣ်အဃိန့ၣ် ကမျၢၢ်စံၣ်သုအီၤ, ခဲခဲန့ၣ် ပှၤကီၢ်ပယီၤဖိ ပှၤကညီဖိဟဲထီၣ်လၢ ထံဆၢကီၢ်ဆၢလၢယိၤကီၢ်ပူၤဒီဒူၣ်လၢတၢ်မနုၤ အစံၣ်သုး, အဘၣ်လီၤ, ကဲသုးတမုာ်ဘၣ် ခီဖျိခိၣ်နၢ်တတီတလိၤဘၣ်. အအံၤပှၤကညီလၢအကၠီၤတၢ်မူၤတၢ်ဘှီးခံဂၤ, ဖါလၢၢ်, ကၠီၤလၢၢ်လၢအဖိခွါ, ကၠီၤဒၣ်ကသံၣ်မူၤဘှီး, အဝဲဒၣ် အကကွဲၢ် 500, ယဲၢ်ကလီၢ်ဧါ, ယဲၢ်ကလီၢ်တမ့ၢ်ဘၣ်, အကကွဲၢ်ယဲၢ်ဟ, ယဲၢ်ကကွဲၢ် အဖျၢၣ်ယဲၢ်ကကွဲၢ်န့ၣ်, ပှၤတဘၣ်လိၣ်လဲၤဆၢတဲာ်လၢဘၣ်မၤသံဒံးတဂ့ၤ. နသုက့ၤဃုဝဲအစဲးသွဲးကယီကယီကယီလၢ မတဂၤမၢလီၤလဲၣ်န့ၣ်, အက့ၤဖျါထီၣ်ကဒါဖဲလၢပှၤကညီလၢဟးလူၤဃုဖီၣ်တၢ်ဒူၣ်န့ၣ်အကျါန့ၣ်, ဖဲန့ၣ်အယဲၢ်ပူၤန့ၣ် လဲၤတဲလၢသီခါဘီဒီမူမတၤဒုမူ, တၢ်လၢ KNU န့ၣ် အိၣ်မူယဲန့ၣ်လီၤ. တၢ်ဖံးတၢ်မၤလၢမ့ၢ်ဘၣ်ဆဲးဘၣ်ကွၢ်လၢအဝဲသ့ၣ်တစဲးတမှဲၤန့ၣ်, အဝဲသ့ၣ်ကဃုဝဲဒၣ်တၢ်မ့ၢ်တၢ်တီ, ပာ်ဖျါထီၣ်တၢ်မ့ၢ်တၢ်တီ, ပှၤကညီလၢအမၤတၢ်တတီတလိၤဘၣ်န့ၣ်, ဖျါထီၣ်ဝဲဒီးမၤဂ့ၤထီၣ်ဝဲသး, အဝဲသ့ၣ်တမၤဝဲယဲန့ၣ်ဘၣ်. အဝဲသ့ၣ်မၤဝဲဒ်လဲၣ်, ဟးမၤလီၤမၢ်ဝဲဒၣ်, ဟးဘျ့ဝဲ, ဟးဘျ့ဝဲဟးကဘျီန့ၣ် မၤလီၤမၢ်ဝဲဒၣ်ဘျီန့ၣ်, ပှၤလၢအမၤအၢဝဲဒၣ်န့ၣ် စဲးမၤကဒီးလီၤဒ်ဧါ. အဃိသတးန့ၣ် ပှၤတဲလၢလၢ အခီၣ်ထံးတၢ်ကစီၣ်သန့ဘျီတဲဒၣ်ဘၣ်ဃးဒီးပှၤခံဂၤလၢအဝဲကၠီၤတၢ်ကသံ အဝဲယဲၢ်ကကွဲၢ်န့ၣ်, အလီၤဘၣ် ဘၣ်သ့ၣ်န့ၣ်လၢအလီၤဘၣ်လၢတၢ်သံ, အမိၢ်န့ၣ်တုၤလၢတၢ်သံညါ, တၢ်သံနာ်က့န့ၣ် ဘၣ်တဘၣ်တုၤလၢတၢ်သံညါဒ်အပတီၢ်တအိၣ်ဘၣ်မး, တၢ်တဘၣ်လိၣ်မၤသံက့ၤဘၣ်. ပှၤကညီလၢအမၤန့ၣ် ပှၤမၢအီၤအိၣ်ဘၣ်အမၤတၢ်လီၤ. အဃိန့ၣ် ဃုသ့ၣ်ညါသ့မတၤတဂၤမၢလီၤလဲၣ်. မ့ၢ်ဧါ. နမ့ၢ်ဘၣ်တဲလၢ okay ပှၤ ကဲသိး KNU အကျါန့ၣ် အိၣ်ဒီးဝဲဒၣ် ပှၤဟးဖီၣ် ကဲသိးဒီးလၢတၢ်ဘျၢသဲစးလၢ ပှၤဟးဖီၣ်တၢ်မူၤတၢ်ဘှီး လၢမၤဟးဂီၤဖိဒံဖိသၣ်မ့ၢ်ဂ့ၤ, မၤဟးဂီၤဒၣ်တၢ်ဘျၢသဲစးသ့ၣ်တဖၣ်န့ၣ် အဝဲသ့ၣ်တၢ်ကရၢကရိအိၣ်လီၤ. အဝဲသ့ၣ်တၢ်ကရၢကရိအိၣ်ဒီးဘၣ်လီၤမ့ၢ်ကါ, အဝဲဒၣ် ဒ်ကွဲးသ့ၣ်, ဖီဒိၣ်သ့ၣ်, မၤမၢမူယ့စ့ဝါ, မၤမၢ casino, မၤမၢတၢ်လၢတဘၣ်တၢ်ဘျၢသဲစးလၢ KNU ဘၣ်, အဝဲသ့ၣ်တလဲၤဖီၣ်ဝဲဒၣ်မး. ကွဲၤထူဝဲတဂၤန့ၣ် လဲၤငါလီၤပၠးလၢ ခ့ခ့ဖးတၢ်ဂ့ၢ်တၢ်လီၢ်တၢ်ကျဲဒံး, အဝဲသ့ၣ်တဖီၣ်ဝဲဒၣ်မး. အဝဲသ့ၣ်မၤအိၣ်ဒီးတၢ်ကရၢကရိလၢ မၤဂ့ၤအသးအီၤလီၤ. အဲၣ်ဒိးတဲလၢ ယအိၣ်ဒီးကူၣ်သ့စဲလးဝဲၤကျိၤ, ယအိၣ်ဒီး အဝဲဒၣ် ကသံၣ်ဝဲၤကျိၤ, ယအိၣ်ဒီးမတၤဒုဝဲၤကျိၤ, ဝဲၤကျိၤ, ဝဲၤကျိၤ, ဟးတဲလီၤကနဲၣ်အတၢ်ဝဲၤကျိၤ ကဲသိးဒီးလၢကမျၢၢ်ကထံၣ်လၢ ပပှၤကလုာ်အိၣ်ဒီးမတၤဒုကျိၤ, မတၤဒုကျိၤ, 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 တၢ်ခဲလၢာ်ခဲဆ့ကျိၤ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 မး, မၤအိၣ်မဲာ်, အဲၣ်ဒိးလၢကမျၢၢ်ထံၣ်ဒိၣ်ဝဲသ့ၣ် ဘၣ်ဆၣ်သနာ်က့တၢ်ကျိၤသ့ၣ်တဖၣ်န့ၣ်န့ၣ် တၢ်သိၣ်တၢ်သီလၢပာ်လီၤဝဲဒၣ် အတနၢၤဝဲဒၣ်ခိၣ်နၢ်, အဝဲသ့ၣ်ခိၣ်နၢ်လူၤယိာ်မးအတၢ်စိတၢ်ကမီၤနီတခါခါဘၣ်. နကွၢ်ဒ်သိးကွဲၤထူဝဲမၤတၢ်ကမၣ်ထဲလဲၣ်, ဟးဆါလီၤဟီၣ်ခိၣ်ကပ့ၤ, ရီစၢၤက့ၤ, မၤတၢ်ကမၣ်ထဲလဲၣ် အမံၤဖျါထီၣ်တုၤလၢ mafia ပတီၢ်, န KNU လၢပာ်လီၤဝဲဒၣ် တၢ်ကရၢကရိတၢ်ဘျၢသဲစးလၢဟးဖီၣ်ဝဲဒၣ် တၢ်လၢမၤဟးဂီၤဝဲဒၣ်ပှၤသူၣ်ဘီၣ်သးစၢ်, တၢ်လၢမၤဟးဂီၤဝဲဒၣ်အပှၤကလုာ်အသူးသ့ၣ်လၤကပီၤန့ၣ် ကဘၣ်ဟံးဝဲဂ့ၢ်ဝီမ့ၢ်ဧါ. ပှၤတဒူၣ်န့ၣ် ပှၤလဲၤဟံးဂ့ၢ်ဝီပှဲၤဂၤလဲၣ် နီတဂၤဘၣ်. အဃိန့ၣ် ဝဲၤကျိၤဝဲၤဒ့ဝဲၤမတၤဒုဝဲၤတဒူၣ်န့ၣ် ဝဲၤကလီကလီလီၤ. တမ့ၢ်ဝဲၤလၢကမၤဂ့ၤထီၣ်တၢ်ဘၣ်, ဝဲၤလၢမၤအၢထီၣ်တၢ်, ဝဲၤလၢမၤဘံၣ်မၤဘၢတၢ်. အဃိန့ၣ် ယအဲၣ်ဒိးတဲသုလၢ အဝဲသ့ၣ်မၤထီၣ်ဝဲၤကျိၤလၢ တမ့ၢ်လၢ သိဝဲဒၣ်ဘၣ်န့ၣ်, ကဲသိးဒီးလၢတၢ်အဝဲသ့ၣ်တဲဝဲဒၣ်ဘၣ်န့ၣ် အဘျုးအဖှိၣ်မတၤဒုအိၣ်လဲၣ် မ့ၢ်ယတဲယၤဒ်, ဝဲၤကျိၤယဲန့ၣ် တဒူၣ်န့ၣ် အဘျုးအဖှိၣ်မတၤဒုအိၣ်လဲၣ်. ဝဲၤကျိၤယဲန့ၣ် အဘျုးအဖှိၣ်ကအိၣ်ဝဲလဲၣ်. အဃိသတးန့ၣ် ယအဲၣ်ဒိးတဲသုဒီပုၢ်ဝဲၢ်သ့ၣ်, ကဲသိးသုးက့လွံၢ်န့ၣ် တမ့ၢ်လၢအလိၣ်ဘၣ်ဒၣ်သုတၢ်မၤစၢၤလဲလိာ်လၢ အကဒုးပယီၤသုးမီၤစိရိၤဘၣ်. စ့လၢအဝဲသ့ၣ်သးမၤဝဲဒၣ်န့ၣ် ပဒိၣ်ဟ ပဒိၣ်ဖျိးစိဝ့, ပဒိၣ်အဲၣ်နၤ, ကၠီၤဖိလ့, သၢဂၤပာ်ဖှိၣ်ထီၣ်သးန့ၣ်တနၤ, အစ့ကန့ၢ်လၢအဝဲဒၣ်အစး 30 40 နမးန့ၣ် လၢအဝဲသ့ၣ်သးမၤဝဲဒၣ် ကျိၣ်စ့လၢကမၤအလီၤပှီၢ်ပယီၤသုးမီၤစိရိၤန့ၣ်, အဃိသတးန့ၣ် ယတဲသု, တၢ်သ့ၣ်တဖၣ်အံၤန့ၣ် တၢ်မၤကမၣ်ကမျၢၢ်မဲာ်သၣ်ချ့, တၢ်မၤဖၠးသး, တၢ်မၤဒ်သိးဒီးကမျၢၢ်ကထံၣ်ဒိၣ်ဝဲသ့ၣ်, ကမျၢၢ်ကဆိကမိၣ်လၢအဝဲသ့ၣ်မၤတၢ်, နကွၢ်စၢ်အသရၣ်ကၠီၤပှ့ၤဒိၣ်တဂၤန့ၣ်, လၢသုးက့လွံၢ်န့ၣ်, ကဲလဲၣ်ကီၢ်သူလ့ၤသရၣ်ကၠိခိၣ်, လဲၤမၤမတၤဒ်လဲၣ်လၢ ကျိချံပှၤသၣ်ကျါ အလဲၤထီၣ်တၢ်မၤလိပှဲၤဘျီလဲၣ်လၢကဘၣ်လဲၤလၢတၢ်မဲာ်ညါညါန့ၣ်, အဃိသတးန့ၣ် ယတဲသုကဲန့ၣ် သုးက့လွံၢ်န့ၣ်, အိၣ်ဝဲဒၣ်သၢဂၤလွံၢ်ဂၤလၢဘၣ်တၢ်သိအီၤလၢ social media အဖီခိၣ်, ဒ်သိးဒီးလၢသုးက့လွံၢ်ကဖျါဂ့ၤထီၣ်န့ၣ် တၢ်လၢသုးက့လွံၢ်န့ၣ် အတဂ့ၤနီတဘျီဘျီ တၢ်လၢသုးက့လွံၢ်အလီၢ်ကီကီၢ်သူလ့ၤပှဲၤဘျီလဲၣ်. မတၤတဂၤလၢအဆါလီၤဝဲဒၣ်သုးက့လွံၢ်လဲၣ်, ကွဲၤထူဝ့ဒီး အဝဲဒၣ်ဖိလ့အပၢ်လီၤ. အီၤလ့ဘၢၣ်န့ၣ်လီၤ, အၢကတၢၢ်လီၤ. တၢ်လၢအီၤလ့ဘၢၣ်လၢ အီၤလ့ဘၢၣ်လၢကွဲးထူဝ့လၢသုးက့လွံၢ်န့ၣ် မၤဟးဂီၤဝဲဒၣ် ကီၢ်ခိၣ်စီၤဘၣ်အူကၠံအတၢ်ကတိၤလုၢ်ထၢ မၤဟးဂီၤကီၢ်သူလ့ၤဒီတဘ့ၣ်န့ၣ် ကွဲးထူဝ့န့ၣ်လီၤ. ကဲလၢကရၢခိၣ် ကွဲးထူဝ့ ကဲလၢကရၢခိၣ်န့ၣ် ကွဲးထူဝ့လဲၤထံၣ်လိာ်သးလၢကမျၢၢ်ထံဖိကီၢ်ဖိဖဲလဲၣ်. ကွဲးထူဝ့ထံၣ်လီၤတၢ်လၢအကါဖးသူပူၤ, လဲၤတုၤလၢမဲၢ်စီးထံၣ်လီၤလၢ ထံၣ်လီၤ direct လၢအဝဲဒၣ် လၢခိၣ်မီၤခိၣ်ကုၢ်လီၤ. ကဲသိးကွဲးထူဝ့သ့ၣ်တဒူၣ်န့ၣ် ပာ်လီၤသးလၢကဲကစီၤပၤလီၤ. အဃိန့ၣ် တၢ်ကိးက့စးစ့ၣ်တအိၣ်ဘၣ် အိၣ်ကနဲလူၤယုၢ်မၤစ့ၣ်လဲၣ်. ကမၤထီၣ်ဝဲ campaign ဖဲ campaign, အောင်မြင်မှုမရှိဘူး. ပယီၤန့ၣ် တနၤနလဲၤညံးလိာ်သးဝံၤလီၤဒုဒီး နတခးအီၤဘၣ်, နညံးလိာ်သး, နညံးမ့ၢ်ဝံၤလီၤဒုဒီး နမၤသးလီၤ. နပာ်ဖျါလၢ social media ဖီခိၣ်လၢနလဲၤထီၣ်အဝဲသ့ၣ်ဖိန့ၣ်, မ်ဒီးနပှၤကလုာ်ဆိကမိၣ်လၢနမၤနီၢ်ကီၢ်, ဘျီနမၤဘၣ်ဒိဝဲနပှၤ, နမၤဘၣ်ဒိဝဲလၢနပှၤခံဂၤသၢဂၤ, ဘျီဝဲထံၣ်လၢအဝဲဒုးပှၢ်တၢၢ်လီၤ. တၢ်သးမ့ၢ်လၢကျိချံပှၤသၣ်ဒုးကဘၣ်ခးဖျးသးဒုးကဘၣ်ခးဖျးသးလီၤ. မ့ၢ်တခးဖျးသးဒုး ပှၤသုးဖိလၢလဲၤထီၣ်ခးဒုးနာ်က့ တကနၣ်ဃုာ်ဝဲသ့ၣ်ဘၣ် အဝဲသ့ၣ်သ့ၣ်ညါဝဲဒၣ်က့ၤ, အဃိသတးန့ၣ် ဘၣ်ခးဖျးသးလီၤ. Hello. အဃိန့ၣ်ဒီးဟဲတဲသုထါညါအံၤန့ၣ်လၢ အဝဲခဲန့ၣ် ကဲထီၣ်လၢ တနီသရံၣ် campaign ဒီးနီၤ, တနီသရံၣ် campaign မ့ၢ်လီၤ မတၤဒု campaign ခဲလၢာ်, ကတုၤတုၤလၢဝဲ Facebook campaign ဒီး သုအိၣ်ခိးကွၢ်ပၠး. အဝဲန့ၣ်န့ၣ် တၢ်မ့ၢ်တၢ်တီလီၤ. ပှၤထီၣ်တၢ်ဆါဟံၣ်ဒီတဂၤ စ့သၢပီၢ်, စ့သၢပီၢ်တကးဒံးဘၣ်န့ၣ် ပှၤကညီတနီၤမး အဖိအိၣ်တ့ၢ်နွံဂၤ, အဖိန့ၣ်အိၣ်တ့ၢ်နွံဂၤ မတဂၤမးတလဲၤကွၢ်ဘၣ်. ပှၤတဆှၢန့ၢ်အဖိကၠိ အဖိကၠိလၢ အဖိကၠိနီတဂၤဘၣ် မဲာ်သၣ်ချံဘျီၣ်ဘၣ်ခံခီ အဝဲသ့ၣ်သ့ၣ်ညါ အဝဲသ့ၣ်ကစၢ်ဒၣ်ဝဲဟံၣ်ဖိဃီဖိတၢ်ကီတၢ်ခဲလီၤ. အပှၤကလုာ်တၢ်ကီတၢ်ခဲတမ့ၢ်အသ့ၣ်ညါဝဲဒၣ်ဘၣ်. အဃိသတးန့ၣ် အဒုးအါဒီးကဒုးအါလၢ federal န့ၣ် တၢ်နပှၤကလုာ်တၢ်ကီတၢ်ခဲမးနတသ့ၣ်ညါဒုး နပတီၢ်ဒုးကလဲၤတုၤဝဲပတီၢ်တထဲန့ၣ်က့လီၤသု. အဃိန့ၣ် ထါညါန့ၣ် ဖဲတဲဘၣ်ဃးဒီးလၢ လီၤအဲၣ်ဖီ တဲယၤဖဲနကတဲယၤ, နဘျီဘဲနသးကိးလၢယကထံၣ်နဖိလီၤတၢ် ယဲယမ့ၢ်ထံၣ်နာ်က့ တမ့ၢ်ယကတဲဆၢနၤဘၣ်. အဘၣ်လဲၣ် နတၢ်ကစီၣ်န့ၣ် တမ့ၢ်လၢ တၢ်ကစီၣ်အမ့ၢ်အတီဘၣ်ပှၤကိးဂၤဒဲးသ့ၣ်ညါလီၤ. ကျိဒိၣ်ထူ, နတဲလၢနကထ့ KTLA တဂၤလီၤ ဟဲထ့ဆိယၤလဲၣ်လဲၣ်အံၤ, နထ့ယၤတဂၤဘၣ်မ့ၢ်တန့ၢ်ဘၣ်န့ၣ်မး, နတဘၣ်လိၣ်အါထီၣ်နကိာ်ပူၤလၢနအီသံးအဆၢကတီၢ်ဘၣ်, နတလိၣ်ဟးအမိၢ်အူယူၤဒၣ်ယဲသိးဒီးလၢနအီသံးအဆၢကတီၢ်ဘၣ် နဟးထွံၣ် ဝံၤန့ၣ်ဘၣ်ဃးဒီး DC တၢ်ဂ့ၢ်, ဒီပုၢ်ဝဲၢ်ကိးဂၤဒဲး သုတဘၣ်လိၣ်သူၣ်ဆံးသးဆံးလၢပကျဲၤလၢ DC ဘၣ်. တၢ်ဖံးတၢ်မၤအိၣ်လၢပကမၤန့ၣ် ပကဘၣ်မၤလီၤ လၢပပှၤကလုာ်အဂီၢ်န့ၣ်. တနီသရံၣ် campaign သုတဘၣ်လိၣ်နာ်အီၣ်ဝဲဒၣ် federal, န Burmese federal အဝဲဒၣ် democracy တဒူၣ်အံၤဒံး, ပှၤဘၣ်ပျးနသု, ပှၤအဲၣ်ဒိးလၢသု, ပှၤအဲၣ်ဒိးလၢသုနာ်ကဒါပှၤညီ, အဘၣ်လဲၣ် တၢ်လၢ KNU န့ၣ် ကမျၢၢ်တနာ်ဝဲသ့ၣ်လၢၤဘၣ်, ကမျၢၢ်လီၤပြံလီၤပျါကနၣ်တၢ်, ကမျၢၢ်အတၢ်နာ်အီၣ်ဝဲသ့ၣ်တအိၣ်ဒီး အဝဲသ့ၣ်သ့ၣ်ညါလီၤသးအဃိန့ၣ် ကဘၣ်မၤလီၤနာ်ကဒါက့ၤအသးဒီး ဂုာ်ကျဲးစၢးဝဲဒ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်ကမျၢၢ်ထံဖိကီၢ်ဖိကိးဂၤဒဲး, သုမၤန့ၣ် မၤခီဘၣ်ဆၣ်သနာ်က့န့ၣ် မၤဒီးကနၣ် မၤဒီးကနၣ်, အဘၣ်လဲၣ်န့ၣ် ပှၤသ့ၣ်တဖၣ်တမ့ၢ်ပှၤဂ့ၤဘၣ်, ပှၤမၤန့ၢ်တၢ်လၢအပှၤကလုာ်အဂီၢ်တမ့ၢ်ဘၣ်, ပှၤမၤန့ၢ်လၢပှၤဟံၣ်ဖိဃီဖိကစၢ်ဒၣ်ဝဲအဂီၢ်လီၤ. ပာ်ဖှိၣ်အသးသၢဒူၣ်လွံၢ်ဒူၣ်ယဲၢ်ဒူၣ်လီၤန့ၣ် ဘၣ်အသးတီၣ်ထီၣ်န့ၢ်လိာ်သးအလီၤလးကဒဲကဒဲလီၤန့ၣ် ညံးလိာ်သးန့ၢ်ယဲန့ၣ်မး ကဲသိးတၢ်အ့ၣ်လိာ်တအိၣ်ဘၣ်. နမၢစၢ်နလဲၤဝဲလၢကၠီၤဖိလ့သ့ၣ်အကျါ, ကဲသိးအဝဲသ့ၣ်တဲဒၣ်နတူၢ်လိာ်ဝဲတဂ့ၤမး တတးဖိန့ၣ် ပှၤကနီၤဟးထီၣ်နၤဖဲန့ၣ် ပှၤကတဲနၤလၢနမၤကမၣ်တၢ်ဝဲန့ၣ်ဝဲန့ၣ်ဝဲန့ၣ်ဘျီန့ၣ် တၢ်ကမၣ်တဒူၣ်န့ၣ်မး, ပှၤကတဲနၤလၢ နတၢ်သိၣ်တၢ် နမၤကမၣ်တၢ်သိၣ်တၢ်သီဝဲန့ၣ်, တုၤလၢအဝဲသ့ၣ်မ့ၢ်တဲန့ၣ် အိၣ်ကနဲနမၤကမၣ်တၢ်သိၣ်တၢ်သီလီၤ. လၢအဝဲသ့ၣ်မၤကမၣ်တၢ်သိၣ်တၢ်သီခီဒုန့ၣ် မတၤဟံးန့ၢ်ရ့လဲၣ်. အဝဲန့ၣ်န့ၣ် တၢ်မ့ၢ်တၢ်တီသုကဘၣ်ဟံးန့ၢ်. အဃိန့ၣ် ဟါလၢဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်, ယွၤကဆိၣ်ဂ့ၤနသု, ယွၤကဆိၣ်ဂ့ၤပှၤကလုာ်ပှၤကညီလၢထံချၢကီၢ်ချၢထံလီၢ်ကီၢ်ပူၤကိးဂၤဒဲး, တၢ်ဘျုး.